ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဆါဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် အသီကဒီးတကတီၢ် လၢပကအိၣ်ဘၣ်လၢကစၢ်ယွၤခီၣ်ထံးမဲာ်ညါအဃိန့ၣ်ဒီး တၢ်အဆိကတၢၢ်န့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး ဒီးပစံးဘျုးဘၣ် စံးဘျုးဆိဘၣ်စ့ၢ်ကီးဒ်တနံၤညါအံၤ ပှၤလၢကမၤသကိးတၢ် ဒီးကဆှၢပှၤလၢကစၢ်ယွၤခီၣ်ထံးမဲာ်ညါ ပခိၣ်ပနၢ်တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ပစံးဘျုးဘၣ်စ့ၢ်ကီးဒ်ယွၤပှၤဂီၢ်မုၢ်သ့ၣ်တဖၣ် လၢဟဲဒီးဘူၣ်သကိးဘါသကိးယွၤလၢတၢ်လီၢ်စီဆှံအပူၤမ့ၢ်ဂ့ၤ, ဘူၣ်သကိးဘါသကိးယွၤလၢကလံၤကျါတဂၤဒီးကိးဒံနီၢ်ဂၤဒဲး, မုၢ်ဆါဒီးဆၢကတီၢ်နၣ်ရံၣ်ခဲအံၤ ပစံးဘျုးဘၣ်သုဝဲဒိၣ်မး, ဒီးပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. အခဲအံၤန့ၣ် လၢအဆိကတၢၢ်န့ၣ် ပကနၢ်ဟူဘၣ်ဝဲဒၣ် ပဖိမုၣ်ဖိခွါဆၢထွဲသီသ့ၣ်တဖၣ် တၢ်ဒ့ဆှၢနုာ်န့ၣ်လီၤ. ဂၤဒဲးလၢမၤလၤကပီၤယွၤန့ၣ်လီၤ. အခဲအံၤလၢအဆိကတၢၢ်န့ၣ် ပကပအိၣ်ဒီးပတၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် တဘျီဃီ ဃုာ်ဒီးပနဲၣ်ရွဲၣ်ကဘိးဘၣ်သ့ၣ်ညါ တၢ်ထုကဖၣ်အဂ့ၢ်ကျိၤဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တဂီၤညါအံၤ ပအိၣ်ဒီးပဖိမုၣ်ဖိခွါယဲၢ်ဂၤ လၢအဝဲသ့ၣ် ဟံးန့ၢ်ဝဲဒၣ်တၢ်ဒိးစူၢ်ဒိးဘျၢ ဒီးအၢၣ်လီၤတူၢ်လိာ်ကစၢ်ယွၤဒ်မ့ၢ်တၢ်အုၣ်က့ၤခီၣ်က့ၤ, ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပကတူၢ်လိာ်က့ၤအီၤလၢတၢ်အိၣ်ဖှိၣ်အပူၤ ဒ်မ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးစ့ၢ်ကီးန့ၣ်လီၤ. အဃိဒီးပကွဲမုာ်ဘၣ်ပဖိမုၣ်ဖိခွါယဲၢ်ဂၤ ကဟဲထီၣ်ဘၣ်လၢတၢ်ဖီခိၣ် လၢပကဟံးစုတူၢ်လိာ်က့ၤအီၤအဂီၢ်န့ၣ်လီၤ. ဟဲတုၤလံဧါ. ပဖိမုၣ်ဖိခွါယဲၢ်ဂၤအံၤန့ၣ် တနံၤညါအံၤ အဝဲသ့ၣ်ကဲထီၣ်ဝဲတၢ်အိၣ်ဖှိၣ်ဖိသ့ၣ်တဖၣ်အံၤ, အဃိဒီး ဒ်သုမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ် ပအိၣ်ဒီးတၢ်အိၣ်ဖှိၣ်အတၢ်အၢၣ်လီၤအီလီၤသ့ၣ်တဖၣ် ခဲကသုကသ့ၣ်ညါစ့ၢ်ကီးန့ၣ်လီၤ. လၢပမ့ၢ်အီၣ်ဘူၣ်ဆၢကတီၢ်, အဃိဒီး ဖဲလၢတၢ်အိၣ်ဖှိၣ်အိၣ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်, လၢတၢ်ဖံးသကိးမၤသကိးသ့ၣ်တဖၣ်, လၢတၢ်မၤဘူၣ်မၤတီၢ်, လၢတၢ်ဆံဆဲၣ်ပူ, လၢတၢ်ဟ့ၣ်ခိထၣ်, ဒီးလၢတၢ်ရ့လိာ်မုာ်လိာ် ခီဖျိလၢတၢ်ဘူၣ်သကိးဘါသကိးန့ၣ် ပဝဲသ့ၣ်ကိးဂၤဒဲး ပသုတဟးဆှဲးတဂ့ၤ, ပကမၤသကိး လၢတဂၤလၢပလီၢ် ဒ်တၢ်သ့တၢ်လၢ်အိၣ်ဒီးပှၤအသိး, ဒ်တၢ်အိၣ်ဖှိၣ်ဖိတဂၤအသိးန့ၣ် ပကမၤသကိးဒီးတၢ်အိၣ်ဖှိၣ် အဝဲအံၤမ့ၢ်စ့ၢ်ကီး တၢ်ဆၢဂ့ၤဆၢဝါ ဒီးတၢ်ဟ့ၣ်ဂံၢ်ဟ့ၣ်ဘါသုစ့ၢ်ကီးန့ၣ်လီၤ. ဒီးခဲအံၤန့ၣ် လၢတၢ်အိၣ်ဖှိၣ်အခၢၣ်စးန့ၣ် ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတံၤသကိးဘံထူ အဝဲကဟဲဒီးဟံးစုကွၢ်မဲာ်ပဖိမုၣ်ဖိခွါသ့ၣ်တဖၣ်န့ၣ်လီၤ. တံၤသကိးဘံထူ, တံၤသကိးဘံထူ. ပကွဲမုာ်ဘၣ်ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတၢ ယကတိၤတၢ်အီၤတသီၣ် နဲနၤတဒၣ် အတံၤသကိးဘံထူ အဝဲကဟံးစုကွၢ်မဲာ်ပဖိမုၣ်ဖိခွါသ့ၣ်တဖၣ်, မ့ၢ်ဝံၤဒီး ပတက့ၤလီၤဒံးဘၣ်, ပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲခဲအံၤကဘါထုကဖၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤ ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤလၢဟဲဒီးဟံးစုကွၢ်မဲာ်တူၢ်လိာ်က့ၤ ပဖိမုၣ်ဖိခွါယဲၢ်ဂၤလၢတၢ်အိၣ်ဖှိၣ်အပူၤန့ၣ်လီၤ. ဒီးပအိၣ်စ့ၢ်ကီးဒီးပဖိမုၣ်တဂၤ လၢတနံၤညါအံၤ အဝဲဃ့ဟးထီၣ်လၢတၢ်အိၣ်ဖှိၣ်အပူၤ, အဃိဒီးလၢပဖိမုၣ်တဂၤအံၤအဂီၢ်စ့ၢ်ကီးန့ၣ် ခဲကပသရၣ်ဒိၣ်ကဘါထုကဖၣ် ဃုာ်ဒီးပဖိမုၣ်ဖိခွါယဲၢ်ဂၤအံၤအဂီၢ် ပသရၣ်ဒိၣ်ကလုၢ်ထီၣ်ပာ်စီဆှံဒီးဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ယွၤပကစၢ်ဧၢ, တနံၤညါအံၤပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢအၢၣ်လီၤဒီးတူၢ်လိာ်ကစၢ်ခရံာ်, ဒ်အမ့ၢ်ဝဲဒၣ်ပှၤအသီလၢခရံာ်အပူၤ ခီဖျိလၢအဝဲသ့ၣ်ဟံးထီၣ်သိးထီၣ်ခရံာ်, ဒီးတကးဒံးဘၣ် ကစၢ်သးဘိယွၤဧၢ, တနံၤညါအံၤအိၣ်ဒီးတၢ်အၢၣ်လီၤအီလီၤဝဲဒၣ်ကစၢ်ခရံာ် လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်, ဒီးလၢတနံၤညါအံၤတၢ်ဘူၣ်ထီၣ်ဘါထီၣ် ပဝဲသ့ၣ်တဖၣ်ဒ်ပမ့ၢ်ပှၤမၤသကိးတၢ် ဒီးဒီပုၢ်ဝဲၢ်သ့ၣ်တဖၣ်အသိးန့ၣ်, ပတူၢ်လိာ်က့ၤအဝဲသ့ၣ်တဖၣ် လၢကစၢ်အမဲာ်ညါ ဒ်မ့ၢ်ဝဲဒၣ်ပှၤမၤသကိးတၢ်သ့ၣ်တဖၣ် လၢကစၢ်တၢ်ဖံးတၢ်မၤအပူၤလီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, ကဘၣ်ဆိၣ်ဂ့ၤဆိၣ်ဝါ, က အလီၢ်, ကမ့ၢ်ပှၤသ့ၣ်တဖၣ်လၢအသ့ၣ်ညါလၢအမ့ၢ်ပှၤလၢအဘၣ်ထွဲဒီးကစၢ်ယွၤ လၢလီၢ်ကျဲသနၢၣ်ကိးဂၤဒဲးစုာ်စုာ် ဆိၣ်ဂ့ၤအီၤ ဘိၣ်ဘံအီၤ လဲၤဃုာ်တၢ်ဒီးအီၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ်ပဖိမုၣ်တဂၤ လၢတနံၤညါအံၤအဝဲဒၣ်ဃ့ဟီထီၣ်အသး လၢခရံာ်တၢ်အိၣ်ဖှိၣ်ပူၤ ဒ်သိးပကပာ်ကတီၢ်တဘျီဖိဒ်မ့ၢ်ဒၣ်တၢ်အိၣ်ဖှိၣ်လၢအလဲၤကမၣ်တၢ်သိၣ်တၢ်သီ, ဒီးခီတနွံအိၣ်ဒီးတၢ်ဃ့လီၤက့ၤသးဒီးတၢ်ဒုးဒုးဖျီသ့ၣ်တဖၣ်အံၤစ့ၢ်ကီး ဘါထုကဖၣ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, စံးဘျုးနၤလၢတၢ်ခဲလၢာ်, ဒီးပစံးဘျုးနၤလၢတနံၤအံၤပလုၢ်ထီၣ်ပာ်စီဆှံဘၣ်ဖိမုၣ်ဖိခွါယဲၢ်ဂၤ လၢကမၤသကိးတၢ်လၢခရံာ်တၢ်အိၣ်ဖှိၣ်အပူၤ, ကမၤသကိးတၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးနကဆိၣ်ဂ့ၤဘၣ်စ့ၢ်ကီးဒ်တနံၤညါအံၤတၢ်ဘူၣ်ထီၣ်ဘါထီၣ်, ကမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်မၤစၢၤဘၣ်န့ၣ်တက့ၢ်. ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ, ဘါထုကဖၣ်အးလီၤတၢ်ခဲလၢာ်လၢယွၤလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပအဝဲယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး ပကဂဲၤဆၢထၢၣ် ဒီးပကသးဝံၣ်သကိး ပခိၣ်ဝ့ၡၢၣ်မီထိ တၢ်သးဝံၣ်, မ့ၢ်ဝံၤဒီး ယနီၢ်ကစၢ်ဒၣ်ယဲ ယကဖးထီၣ်လံာ်စီဆှံတတီၤ, ဒီးဃ့ဘါထုကဖၣ်, ဒီးမ့ၢ်ဝံၤပကဆီၣ်ထွဲလၢစီဆှံ စီဆှံ စီဆှံတၢ်သးဝံၣ်, မ့ၢ်ဝံၤမးဒီးပဝဲယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး ပကဆ့ၣ်နီၤသကိးတက့ၢ်. ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်တၢ်တိာ်ထူကဆှၢပကျဲ, တိၢ်န့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်လီၢ်ကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ် တၢ်ဂံၢ်ဘါ ခီဖျိလၢယွၤ, အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃးပှၤလၢတၢ်နာ်, မ်ပလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ် ဖိထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖီတၢ် ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. လံာ်ယိၤဟၣ်အဆၢဒိၣ် 11 အဆၢဖိ 25, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူဝဲလီၤ. ပဃ့ဘါထုကဖၣ်ကွဲမုာ်ယွၤ. ပၢ်စီဆှံယွၤဧၢ, စံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢမုၢ်ဆါဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်ဘၣ်လၢနခီၣ်ထံးမဲာ်ညါ, ပကဘူၣ်ထီၣ်ဘါထီၣ်ဘၣ်နၤအဃိန့ၣ်ဒီး, ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ အခီၣ်ထံးအခၢၣ်သးအကတၢၢ်, တၢ်ခဲလၢာ်ကလဲၤသးလၢအဂ့ၤဝါဘၣ်လီၢ်ဘၣ်စးအဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ဒ်န့ၣ်အသိး မုၢ်ဆါဒီးဆၢကတီၢ်နၣ်ရံၣ်ခဲအံၤ ယွၤပှၤဒိးဖုသ့ၣ်တဖၣ် လၢကမၤသကိးတၢ် တဂၤဒီးကိးဒံနီၢ်ဂၤဒဲး လၢကစၢ်ခီၣ်ထံးမဲာ်ညါစ့ၢ်ကီးန့ၣ်ဒီး နကဆိၣ်ဂ့ၤဒီးလဲၤတၢ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဟ့ၣ်စ့ၢ်ကီးအီၤ နီၢ်ခိဂံၢ်ဘါ နီၢ်သးဂံၢ်ဘါလၢလၢပှဲၤပှဲၤ, လီၤဆီဒၣ်တၢ် ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢတနံၤညါအံၤခဲအံၤဒီး ပှၤလၢကစၢ်အကလုၢ်ကထါစ့ၢ်ကီး ကစၢ်ဧၢ အိၣ်ဒီးအဝဲအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပာ်လီၤဒီးလုၢ်ထီၣ်က့ၤစ့ၢ်ကီး ယွၤအပှၤဂီၢ်မုၢ် တဂၤဒီးကိးဒံနီၢ်ဂၤဒဲး လၢဟဲဒီးဘူၣ်သကိးဘါသကိးယွၤလၢတၢ်လီၤစီဆှံပူၤ, ပထံၣ်ဘၣ်က့ၤဝဲဒၣ် ပခိၣ်ပနၢ် ပသူၣ်က့သးပှၢ် မုၢ်တံၢ်ပှၢ်တီၤသ့ၣ်တဖၣ်တနီၤ လၢဟဲတုၤ ဒီးဟဲဒီးဘူၣ်သကိးဘါသကိးယွၤအဃိန့ၣ်ဒီး ပသးခုဒိၣ်မး ကစၢ်ဧၢ, နကဆိၣ်ဂ့ၤဒီးမၤစၢၤက့ၤ ပယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဟဲလၢကစၢ်တၢ်လီၤစီဆှံပူၤမ့ၢ်ဂ့ၤ, ဘူၣ်သကိးဘါသကိးယွၤ, ပမိၢ်ပၢ်ဖံဖု တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤလၢကလံၤကျါစ့ၢ်ကီး, နဘျုးနဖှိၣ်နတၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤ, ဒီးတၢ်ဘူၣ်တၢ်ဘါတကတီၢ်ညါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီကဟဲစိာ်န့ၢ်က့ၤအဝဲသ့ၣ်တဖၣ်လၢတၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤတၢ်ဘူၣ်တၢ်ဘါဒီကတီၢ်ညါ ပျဲကစၢ်သးမုာ်စီဆှံမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤပပူၤစ့ၢ်ကီးန့ၣ်တက့ၢ်. လၢတၢ်ကီတၢ်ခဲအကလုာ်ကလုာ်အဃိန့ၣ်ဒီး ပသုတဟးဂီၤ ပသးဟးဂီၤတဂ့ၤ. လၢတၢ်ကီတၢ်ခဲအဃိ တၢ်ကလုာ်ကလုာ်အဖီခိၣ်န့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢယံၤဒီးကစၢ်တဂ့ၤ. မ့မ့ၢ်တခီ ပကသုးဘူးဃီၤပသးလၢကစၢ်ခီၣ်ထံးမဲာ်ညါ အါအါဒိၣ်န့ၢ်ဒံးလီၢ်ကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးဒံး မ့ၣ်အူဖးဆါ တၢ်ပီးတၢ်လီစဲးဖီကဟၣ်တမံၤဒီးကိးအမံၤဒဲး လၢတၢ်ကသူအီၤဆှဲအီၤ ကလဲၤသးဂ့ၤဂ့ၤဘၣ်ဘၣ် စးလၢပတၢ်ဘူၣ်တၢ်ဘါခီၣ်ထံး ဒီးတုၤလၢအဝံၤတစုကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. အိၣ်ဒီးပဝဲသ့ၣ်တဖၣ်တဂၤဘၣ်တဂၤ လၢပနီၢ်ကစၢ်ဒၣ်ဝဲပပူၤ ဒ်န့ၣ်အသိးတၢ်ရဲၣ်တၢ်ကျဲၤတမံၤဒီးကိးအမံၤဒဲး ကလီၣ်ဖျါထီၣ်က့ၤဝဲကစၢ်ယွၤအလၤကပီၤအဂ့ၤတၢၢ်ကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပာ်လီၤက့ၤတၢ်ဆၢကတီၢ်ခဲလၢာ်လၢကစၢ်စုပူၤဒီး ပလုၢ်ထီၣ်က့ၤပတၢ်ဆၢကတီၢ်တကတီၢ်ညါအံၤ ယွၤပှၤဂီၢ်မုၢ်ခဲလၢာ် လၢကစၢ်ခီၣ်ထံးမဲာ်ညါန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤ ပၢဒီးပၢၤက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. စီဆှံ, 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 တၢ်လၢကစၢ်ယွၤ, တၢ်သးဝံၣ်အသီလၢဂီၤကထီၣ်ဘၣ်ဆူနအိၣ် စီဆှံ, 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 နကညီတၢ်သ့ယွၤ, သဂၤတဂၤဃီ, တၢ်ဆိၣ်ဂ့ၤကစၢ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢဖိသၣ်သနၢၣ်တၢ်ရဲၣ်တၢ်ကျဲၤအဆၢကတီၢ်န့ၣ်လီၤ. တနံၤညါအံၤလၢဖိသၣ်သနၢၣ်န့ၣ်ဒီး ပှၤလၢကတဲန့ၢ်ပှၤတၢ်တဲန့ၣ် ကမ့ၢ်ဝဲဒၣ်ပဖိခွါစၢ်လွဲထူ, ဒ်န့ၣ်အသိး ပှၤလၢကရူၢ်န့ၢ်ပှၤလံာ်စီဆှံန့ၣ် ကမ့ၢ်ဝဲဒၣ်ပဖိခွါစီၤဒဲထူ, ဒီးပဖိခွါစီၤ Jeffrey Say, ဒီးဖိမုၣ်ထံခုၣ်ထူ, ဒီးဖိမုၣ်ထံစၢ်ဝါ, ဒီးဖိခွါစီၤ Pressure သ့ၣ်တဖၣ်န့ၣ်လီၤ. မ့ၢ်ဝံၤဒီးကပာ်ဖှိၣ်ဒီးရူၢ်သကိး ကစၢ်ကလုၢ်ကထါတတီၤ, ဒီးကသးဝံၣ်စံးထီၣ်ပတြၢၤကစၢ်လၢတၢ်သးဝံၣ်တယုၢ် မ့ၢ်ဝံၤဒီးတနံၤညါအံၤ လၢပဖိမုၣ်ဖိခွါအဂီၢ်န့ၣ် ပှၤလၢကဆၢဂ့ၤထုကဖၣ်န့ၣ် ကမ့ၢ်ဝဲဒၣ်ပသရၣ်မုၣ် Esther Say န့ၣ်လီၤ. တၢ်တဲဖိအခိၣ်တီမ့ၢ်ဝဲ ခိၣ်နၢ်လၢအဂ့ၤတဂၤ. တၢ်စံးဝဲတဘျီလၢကီၢ်အ့ဒ့ၣ်အပူၤန့ၣ် ပှၤရဲၣ်အ့ဒ့ၣ်အဖိသ့ၣ်တဖၣ် အိၣ်ဒီးကီၢ်ခိၣ်န့ၣ်လီၤ. ကီၢ်ခိၣ်တဂၤအံၤ မ့ၢ်လၢအသးပှၢ်လံအဃိ လၢအလီၢ်အသးအဲၣ်ဒိးဃုထၢထီၣ်ကီၢ်ခိၣ်အသီန့ၣ်လီၤ. ဒီးကီၢ်ခိၣ်အံၤဟ့ၣ်လီၤတၢ်ကလုၢ် ဒ်သိးထံဖိကီၢ်ဖိသ့ၣ်တဖၣ် ကဟဲဒ်သိးကဃုထၢအသးလၢကီၢ်ခိၣ်န့ၣ်လီၤ. တုၤမ့ၢ်တၢ်ဆၢကတီၢ်ဘၣ်ဒီးပှၤဟဲအါအါဂီၢ်ဂီၢ် ဒ်သိးအကဒိးဃုထၢအသးလၢကီၢ်ခိၣ်န့ၣ်လီၤ. ပှၤဟဲအါဂၤအကျါ, ပှၤဟဲအါဂၤအကျါ တနီၤမ့ၢ်ပှၤသးပှၢ်, တနီၤမ့ၢ်ပှၤသးစၢ်, တနီၤမ့ၢ်ပှၤဖိသၣ်ခွါလၢအဂံၢ်ဆူၣ်အဘါဆူၣ်န့ၣ်လီၤ. လၢတၢ်ဃုထၢခိၣ်နၢ်တဘျီညါအံၤ အိၣ်ဃုာ်ဒီးတၢ်ဘျၢလၢအမ့ၢ်တၢ်ဒိၣ်လၢကသ့ၣ်, တၢ်ပီၢ်လၢထံ, တၢ်ခးလၢကျိတၢ်ခးလၢချံ အိၣ်ဃုာ်ဒီးတၢ်ဂုၤဂၤသ့ၣ်တဖၣ်အါမးလီၤ. လၢတၢ်ပၢတဘျီညါအံၤ ပှၤဃုထၢပှၤစဲးနီၤသၢဂၤလီၤ. ဒီးခိၣ်နၢ်ကိးဃီၤအဝဲသၢဂၤ ဒီးတဲအဝဲသ့ၣ်လၢ ကဘၣ်လဲၤဆူဝ့ၢ်ချၢ, လၢဝ့ၢ်ချၢန့ၣ် ကထံၣ်ဘၣ်ထံကျိတဘိ, လၢထံကျိအကပၤန့ၣ် ကစၢၢ်အိၣ်တဖျၢၣ်, လၢကစၢၢ်အလိၤန့ၣ် မနုၤအိၣ်လဲၣ်န့ၣ် ကဘၣ်လဲၤကွၢ်လီၤ. ဒီးပှၤသၢဂၤအံၤ ကဘၣ်လဲၤတဂၤဝံၤတဂၤလီၤ. ဒီးပှၤတၢတဂၤစးထီၣ်လဲၤတၢ် ဒ်ခိၣ်နၢ်တဲအီၤအသိး, ဒီးအဝဲဟါမၢ်တစိၢ်ဖိဟဲက့ၤပၢၢ်ထီၣ် ဒီးပှၤသံကွၢ်အီၤလၢ နထံၣ်န့ၢ်တၢ်မနုၤလဲၣ်. ဒီးအဝဲတဲ သးထံၣ်န့ၢ်သ့ၣ်တထူၣ် ဒီးသးဟဲက့ၤဒဲန့ၢ်အလၣ်လီၤ. ဒီးခိၣ်နၢ်သ့ၣ်ညါလၢပှၤတအံးလီတၢ်အဃိ တဘၣ်တၢ်ဃုထၢအီၤဘၣ်. ဒီးပှၤခံဂၤတဂၤစးထီၣ်လဲၤကဒီးတၢ်လီၤ. ဒီးအဝဲဟါမၢ်တတီၤဒိၣ်ဒိၣ် ဒီးဟဲက့ၤပၢၢ်ထီၣ်, ဒီးပှၤသံကွၢ်လၢနထံၣ်န့ၢ်တၢ်မနုၤလဲၣ်. ဒီးအဝဲတဲ လၢထံကျိသးထံၣ်န့ၢ်ထူတလိၣ်လီၤ. အဃိသးဟဲက့ၤဒုးနဲၣ်သုလီၤ. ဒီးခိၣ်နၢ်သ့ၣ်ညါကဒီးလၢပှၤအံးလီတၢ်အဃိ တဘၣ်တၢ်ဃုထၢစ့ၢ်ကီးအီၤဘၣ်. ဒီးပှၤသၢဂၤတဂၤ စးထီၣ်လဲၤတၢ်, ဒီးဟါမၢ်ဖးယံာ်, ဒီးပှၤဂီၢ်မုၢ်သ့ၣ်တဖၣ် ကွၢ်လၢ်အကျဲ, ဒီးတုၤဟဲက့ၤပၢၢ်ထီၣ်ဒီး ဖျါလၢလီၤဘှံးလီၤတီၤဖးဒိၣ်ညါလီၤ. ဒီးကမျၢၢ်သ့ၣ်တဖၣ်လဲၤသဂၢၢ်အခိၣ် ဒီးသံကွၢ် နဟဲက့ၤစိာ်တၢ်မနုၤလဲၣ်. ဒီးအဝဲတဲ သးတဟဲက့ၤစိာ်တၢ်နီတမံၤဘၣ်. မ့မ့ၢ်တခီ သးဟဲက့ၤစိာ်ဒၣ်တၢ်လၢသးသးတခီလီၤ. ဒီးအဝဲဆဲးတဲဝဲ, ဖဲယစးထီၣ်လဲၤတၢ်, ဒီးတုၤလၢဝ့ၢ်ချၢ, ဒီးယထံၣ်န့ၢ်ထံကျိတဘိ, လၢထံကျိအကပၤန့ၣ် ကစၢၢ်တဖျၢၣ်, ဒီးယထီၣ်ဆူကစၢၢ်လိၤတုၤလၢကစၢၢ်ဒီခိၣ်, တုၤယတုၤဆူကစၢၢ်ဒီခိၣ်, ဒီးတၢ်ဘှံးအသးဒိၣ်မး, ဒီးယဆ့ၣ်နီၤအိၣ်ဖဲန့ၣ်, ဒီးကလံၤအူဘၣ်ယၤလၢကလံၤအကျါ, တၢ်ကလုၢ်ဖိစံးဘၣ်ယၤ, ပၢ်ဒိၣ်ယွၤ အဲၣ်ပှၤလၢနဃၢၤ, မၤစၢၤပှၤဖှီၣ်ဖိယာ်ဖိ, ယူးယီၣ်ပာ်ကဲပှၤသူၣ်က့သးပှၢ်တက့ၢ်. ဖဲအဝဲတဲထီၣ်တၢ်ကတိၤတထံၣ်ဒီး ပှၤအါဂၤဒဲထီၣ်အစု, ဒီးကမျၢၢ်သ့ၣ်တဖၣ် ကိးသတီၤထီၣ်ဃုထၢအီၤလၢပခိၣ်ပနၢ်, တၢ်အံၤကြၢးဒီးပခိၣ်ပနၢ်လီၤ. ဒီးပှၤသၢဂၤအံၤဘၣ်တၢ်ဃုထၢအီၤလၢကီၢ်ရ့ၣ်အ့ဒံယၢၣ်အခိၣ်န့ၣ်လီၤ. 2 တံၤမသ့း အဆၢဒိၣ် 2 အဆၢဖိ 15, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်. ပှၤနီၢ်ဖးတၢ်မ့ၢ်တၢ်တီအဆၢတီတီလိၤလိၤန့ၣ်တက့ၢ်. တၢ်ဘျုး. စံးထီၣ်ပတြၢၤ ယူၢ် 125 အဆၢဖိ 1, ပှၤလၢတန့ၢ်သးလၢယွၤန့ၣ် မၤသးဒ်ကစၢၢ်စံအိၣ်အသိးန့ၣ်လီၤ. တအူတဝၢဘၣ်အၢဘၣ် ဒီးအိၣ်ဝဲဆိးကျၢၤလီၤထူလီၤယိာ်လီၤ. ယွၤန့ၣ်ဂ့ၤဝဲလီၤ. မ့ၢ်တိၢ်တၢ်အိၣ်လၢတၢ်ကိၢ်တၢ်ဂီၤမုၢ်တနံၤလီၤ. ဒီးသ့ၣ်ညါပှၤလၢတန့ၢ်အသးလၢအီၤလီၤ. မၢ်ကူးအဆၢဒိၣ် 1 အဆၢဖိ 7. ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ယိၤဟၣ်အဆၢဒိၣ် 8 အဆၢဖိ 32. ပှၤလၢပျံၤတၢ်ဒီးပိာ်ကျဲဖးန့ၣ် ပာ်ဆိၣ်ဂ့ၤဝဲလီၤ. လံာ်ထါစံးထီၣ်ပတြၢၤ ယူၢ် 128 အဆၢဖိ 1. ထါစံးထီၣ်ပတြၢၤ ယူၢ် 134 ဆၢဖိ 1 တုၤလၢ 3, ပာ်သမူသးဝံၣ် ကွၢ်ကွၢ်, ကဲအခ့အပှၤ လၢဆၢထၢၣ်လၢယွၤဟံၣ် နကဟဲတုၤလၢစံးထီၣ်ပတြၢၤတက့ၢ်. ယူာ်ထီၣ်သုတူၢ်ဆူတၢ်လီၤဆီဆၢအံၤအအိၣ်, ဒီးစံးထီၣ်ပတြၢၤတက့ၢ်. မ့ၢ်လၢသုလၢမူခိၣ်ဒီးဟီၣ်ခိၣ်ဒီး ဟီၣ်ခိၣ်တဂၤန့ၣ် ဘီဆိၣ်ဂ့ၤနၤလၢစ့အိၣ်တက့ၢ်. ဒိၣ် 15 အဆၢဖိ 25. ပဃ့ဘါထုကဖၣ်. ပၢ်သးဘိစီဆှံယွၤလၢမူခိၣ်ဧၢ, ပစံးဘျုးကစၢ်ယွၤအဘျုးအဖှိၣ်ဒိၣ်နီၢ်မး တနံၤညါအံၤ, ဒ်အမ့ၢ်ကစၢ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤတနံၤအသိးန့ၣ်, နအိၣ်ဒီးပှၤစးထီၣ်လၢဂီၤတၢ်ဘူၣ်တၢ်ဘါတဆၢကတီၢ်ဘၣ်တဆၢကတီၢ်, လဲၤဝဲသးဂ့ၤဘၣ်ဃိဒီးတၢ်ဘူၣ်ဒိၣ်မးန့ၣ်လီၤ. ဒီးတကတီၢ်နၣ်ရံၣ်အံၤ ပဝဲလၢအမ့ၢ်ကစၢ်ဖိလံၤပျဲၢ်ဘီၣ်သ့ၣ်တဖၣ် ပဟဲဒီးအိၣ်ဘၣ်လၢကစၢ်ခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဃိဒီးတၢ်ဘူၣ်ဒိၣ်မးန့ၣ်လီၤ. တကးဒံးဘၣ် ပနၢ်ဟူဘၣ်စ့ၢ်ကီး ပဖိမုၣ်ဖိခွါသ့ၣ်တဖၣ် အတၢ်တဲတၢ်တဲ တၢ်ရူးကစၢ်ယွၤကလုၢ်ကထါ ဒီးအတၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤသ့ၣ်တဖၣ်န့ၣ်လီၤ. ခီဖျိလၢအဝဲသ့ၣ်အဲၣ်ဘၣ်ကစၢ် ဒီးမၤလၤကပီၤတ့ၢ်ကစၢ်သးဘိယွၤအသိးန့ၣ်, ကစၢ်ကဆိၣ်ဂ့ၤ ဒီးမၤလၤကပီၤက့ၤဖိမုၣ်ဖိခွါကိးဒံနီၢ်ဂၤဒဲးအတၢ်အိၣ်မူပူၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤက့ၤဖိမုၣ်ဖိခွါကိးဒံနီၢ်ဂၤဒဲး စးထီၣ်လၢအဒိၣ် တုၤလၢအဆံးတဂၤဒီးကိးဒံနီၢ်ဂၤဒဲး ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်လၢအတၢ်အိၣ်မူပူၤခါဆူညါ ကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်နုာ်လီၤနၢ်လီၤ တၢ်ဒိကနၣ် တၢ်သူၣ်ဖးတၢ်သးဆး ဒီးမုၢ်တနံၤန့ၣ် ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့ဒံးဝဲဒၣ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မိၢ်ပၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢအတၢ်ဆီၣ်ထွဲဖိလံၤသ့ၣ်တဖၣ်အပူၤ ကစၢ်ကဆိၣ်ဂ့ၤအဝဲသ့ၣ် ဒီးကယဲၢ်ဆူတၢ်ဖံးတၢ်မၤတမံၤလၢ်လၢ်စ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤကသ့ဒံးဝဲဒၣ်န့ၣ် မၤစၢၤဒီးဆိၣ်ဂ့ၤက့ၤန့ၣ်တက့ၢ်. ဒီးပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးလီၤဆီဒၣ်တၢ် ပဖိမုၣ်ဖိခွါတနီၤနီၤလၢ ဘၣ်ဃ့ၢ်မှံဟးဖျိး, တနီၤနီၤန့ၣ် ဘၣ်ဟးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, ဒီးတနီၤနီၤန့ၣ် ကဘၣ်ဟးအိၣ်လၢသ့ၣ်ကဒုဝၣ်ကဒုလၢအကျါ အိၣ်လၢတၢ်လီၢ်အါပူၤအါတီၤလီၤ. ကစၢ်ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်ကိးဒံနီၢ်ဂၤဒဲး, တၢ်လၢအလိၣ်ဒီးအဝဲသ့ၣ် ကစၢ်ကမၤလၢမၤပှဲၤက့ၤန့ၢ်အီၤ ကိးမံၤဒဲးန့ၣ်တက့ၢ်. ပၢ်သးဘိယွၤဧၢ, ကစၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပသရၣ်မုၣ်လၢတၢ်သိၣ်လိနၢ်ယံၤအပူၤကိးဒံနီၢ်ဂၤဒဲး, ကစၢ်ကဟ့ၣ်ဘၣ်စ့ၢ်ကီးအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်လၢအလိၣ်ဒီးအဝဲသ့ၣ်ကိးမံၤဒဲး ကစၢ်ကမၤလၢမၤပှဲၤက့ၤန့ၢ်အီၤန့ၣ်တက့ၢ်. ဒီးပဒိးအလီၢ်က့ၤပဖိမုၣ်ဖိခွါ ဒီးယွၤအပှၤဂီၢ်မုၢ်သ့ၣ်တဖၣ်ခဲလၢာ်လၢယွၤအစုပူၤလီၤ. ဆိၣ်ဂ့ၤက့ၤပှၤဒ်တၢ်ဘၣ်ကစၢ်သး ထဲလၢနဖိခွါသးဘိယ့ၣ်ၡူးခရံာ်မ့ၢ်လီၤ တၢ်ပပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပဖိမုၣ်ဖိခွါကိးဒံနီၢ်ဂၤဒဲးန့ၣ်လီၤ. အခဲအံၤပအိၣ်ဒီး ပတၢ်ကဟုကယာ်ကၠိဖိသ့ၣ်တဖၣ်အတၢ်ဟ့ၣ်ထီၣ်အဃိန့ၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲသ့ၣ်တဖၣ်အစုပူၤန့ၣ်လီၤ. ထါစံးထီၣ်ပတြၢၤ ယူၢ် 111 အဆၢဖိ 1 တုၤလၢ 10, စံးထီၣ်ပတြၢၤယွၤတက့ၢ်. ယကသးဝံၣ်ထီၣ်ယွၤလၢယသးဒီဖျၢၣ်ညါ, လၢပှၤအသးလီၤအတၢ်ကူၣ်လိာ်, ဒီးလၢတၢ်အိၣ်ဖှိၣ်အပူၤလီၤ. ယွၤအမၤတၢ်တဖၣ်န့ၣ်ဒိၣ်ဝဲ, ဘၣ်တၢ်ဃူကွၢ်အီၤလၢကယဲၢ်ပှၤလၢအဘၣ်အသးလၢအီၤခဲလၢာ်လီၤ. အတၢ်မၤတၢ်န့ၣ်မ့ၢ်အဃံအလၤ, ဒီးအလၤအကပီၤ, ဒီးအတၢ်တီတၢ်လိၤအိၣ်ဂၢၢ်ဆိးကျၢၤလီၤစိၤလီၤထီလီၤ. ဒုးသ့ၣ်နီၣ်ထီၣ်က့ၤအတၢ်လီၤလးတဖၣ်လီၤ. ယွၤသးကညီၤတၢ်ဒီးသးအိၣ်တၢ်လီၤ. ဟ့ၣ်လီၤတၢ်အုၣ်န့ၣ်လၢပှၤလၢအပျံၤအီၤ, ကသ့ၣ်နီၣ်ထီၣ်က့ၤအတၢ်အၢၣ်လီၤအီလီၤလီၤထူလီၤယိာ်လီၤ. ဒုးနဲၣ်အမၤတၢ်အစိအကမီၤလၢအပှၤဂီၢ်မုၢ်, ဒ်သိးအကဟ့ၣ်လီၤအီၤလၢပှၤကလုာ်တဖၣ်အတၢ်န့ၢ်သါန့ၣ်လီၤ. အမၤတၢ်လၢအစုန့ၣ် မ့ၢ်တၢ်မ့ၢ်တၢ်တီ, ဒီးတၢ်စံၣ်ညီၣ်တီလီၤ. ကယဲၢ်အတၢ်မၤလိာ်န့ၣ် မ့ၢ်တၢ်တီတၢ်လိၤခဲလၢာ်လီၤ. အိၣ်ဂၢၢ်ဆိးကျၢၤဝဲလီၤထူလီၤယိာ်လီၤ. မၤအသးလၢတၢ်မ့ၢ်ဒီးတၢ်တီအပူၤလီၤ. မၢလီၤတၢ်ပှ့ၤက့ၤတၢ်ဆူအပှၤဂီၢ်မုၢ်အအိၣ်လီၤ. မၤလိာ်အတၢ်အၢၣ်လီၤအီလီၤလီၤထူလီၤယိာ်လီၤ. အမံၤမ့ၢ်တၢ်စီဆှံဒီးတၢ်ပျံၤအလီၢ်လီၤ. တၢ်ကူၣ်သ့အခီၣ်ထံးန့ၣ် မ့ၢ်တၢ်ပျံၤယွၤလီၤ. ကယဲၢ်ပှၤလၢအတိၢ်န့ၢ်ဝဲခဲလၢာ်န့ၣ် အိၣ်ဒီးအသးလၢအနၢ်ပၢၢ်တၢ်ကွံာ်ဂ့ၤလီၤ. အတၢ်စံးထီၣ်ပတြၢၤန့ၣ် အိၣ်ဂၢၢ်ဆိးကျၢၤလီၤစိၤလီၤထီလီၤ. အဝဲသ့ၣ်တဖၣ် မ့ၢ်ဝဲဒၣ် တၢ်ကဟုကယာ်ကၠိဖိသ့ၣ်တဖၣ်လၢကဘၣ်လဲၤသတြီၤတၢ်လၢပခွ့ၡၢၣ် တၢ်ကဟုကယာ်ကၠိခွံဖျၢၣ် တၢ်ထံၣ်လိာ်သး အဃိန့ၣ်ဒီး တနံၤညါအံၤမ့ၢ်စ့ၢ်ကီး ပှၤသ့ၣ်တဖၣ်လုၢ်ထီၣ်ပှၤစီဆှံဆိဝဲဒၣ်န့ၣ်လီၤ. အခဲအံၤ ပကလဲၤလၢတၢ်ဖးခီဆၢလံာ်စီဆှံ, ဒီးလၢတၢ်ဖးခီဆၢလံာ်စီဆှံန့ၣ် ပှၤလၢကတီခိၣ်ရိၣ်မဲန့ၢ်ပှၤန့ၣ် မ့ၢ်ဝဲဒၣ်ပသရၣ်ဟ့ၣ်သါန့ၣ်လီၤ. ပကဖးခီဆၢသကိး လံာ်စီဆှံ လၢထါသးဝံၣ်လီၢ်ခံန့ၣ် နီၣ်ဂံၢ် 15, နီၣ်ဂံၢ် 15, ယ့ၣ်ၡူးဂဲၤထၢၣ်သမူထီၣ်က့ၤအမုၢ်နံၤ, ယ့ၣ်ၡူးဂဲၤထၢၣ်သမူထီၣ်က့ၤအမုၢ်နံၤ. မ့ၢ်မတၤနာ်က့ၤလံပကစီၣ်တဂၤလဲၣ်, ဒီးယွၤအစုဒုၣ်အိၣ်ဖျါထီၣ်လံလၢမတၤတဂၤအမဲာ်ညါလဲၣ်. ပှၤကညီမၤအီၤတြီတပၤ, ဒီးလဲၤသဒၣ်အီၤလီၤ. မ့ၢ်ဝဲလၢပှၤတၢ်သူၣ်အုးသးအုး, ဒီးသ့ၣ်ညါတၢ်နးတၢ်ဖှီၣ်. မ့ၢ်မးစိာ်ဝဲပတၢ်ဆူးတၢ်ဆါ, ဒီးဝံပတၢ်သူၣ်အုးသးအုးလီၤ. ဒီးပဆိကမိၣ်လၢတၢ်ကျီအီၤ, လၢယွၤတီၢ်အီၤ, ဒီးလၢအဘၣ်တၢ်နးတၢ်ဖှီၣ်လီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ် အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တီၢ်အဃိန့ၣ်လီၤ. ဘၣ်တၢ်မၤအၢမၤသီအီၤ, ဘၣ်ဆၣ်ဒီးဆီၣ်လီၤအသး, ဒီးတအဲးထီၣ်ဘၣ်အထးခိၣ်ဘၣ်. ဒ်သိဖိလၢပှၤမိၣ်မၤသံအီၤအသိး, ဒ်သိလၢအအိၣ်ဘှီၣ်ကလာ်လၢပှၤတံာ်အစုၣ်အမဲာ်ညါအသိးန့ၣ်, တအဲးထီၣ်ဘၣ်အထးခိၣ်ဘၣ်. ဒီးအိၣ်ဘှံးအနံၤအလီၢ်ခံ လၢမုၢ်ခီၣ်ထံးတနံၤ, မုၢ်ဆ့ၣ်ထီၣ်သီန့ၣ်, နီၢ်မၤရံမၤကဒၤလ့ၣ်, ဒီးနီၢ်မၤရံအဂၤတဂၤန့ၣ် ဟဲကွၢ်တၢ်သွၣ်ခိၣ်န့ၣ်လီၤ. ဒီးကလူးတဂၤန့ၣ် ကတိၤဆၢတၢ်, ဒီးစံးဘၣ်ပိာ်မုၣ်တဖၣ်န့ၣ်, ပျံၤတၢ်တဂ့ၤ. အဂ့ၢ်ဒ်အံၤ, ယသ့ၣ်ညါလၢသုဃုယ့ၣ်ၡူး လၢပှၤပျၢ်ထီတ့ၢ်အီၤလၢထူၣ်စုညါအလိၤန့ၣ်လီၤ. ဒီးက့ၤက့ၤချ့ချ့, ဒီးစံးဘၣ်တဲဘၣ်အပျဲၢ်အဘီၣ်လၢအဂဲၤဆၢထၢၣ်က့ၤလၢတၢ်သံလံန့ၣ်တက့ၢ်. ဒီးကွၢ်ကွၢ်, လဲၤပာ်ဝဲလၢသုမဲာ်ညါဆူကၤလံၤလါလီၤ. သုကထံၣ်ဘၣ်အီၤဖဲန့ၣ်လီၤ. ကွၢ်ကွၢ်, ယစံးဘၣ်တဲဘၣ်သုလံ. မ့မ့ၢ်ခဲကနံၣ်အံၤ, ခရံာ်ဂဲၤထၢၣ်က့ၤလံလၢတၢ်သံလံ, ဒီးကဲထီၣ်ပှၤမံတဖၣ်န့ၣ်အတၢ်သးဆိလီၤ. ပကဖးသကိးခဲလၢာ်. အဂ့ၢ်ဒ်အံၤ, ဒ်ပှၤခဲလၢာ်သံဝဲလၢစီၤအၤဒၣ်အပူၤအသိးန့ၣ်, ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤလၢခရံာ်အပူၤ ဒ်န့ၣ်အသိးလီၤ. အဂ့ၢ်ဒ်အံၤ, ခရံာ်ဘၣ်ပၢတၢ်တုၤအပာ်လီၤကယဲၢ်အဒုၣ်အဒါလၢအခီၣ်ဖီလာ်ခဲလၢာ်လီၤ. ဒုၣ်ဒါလၢအကဘၣ်တၢ်ဟးဂီၤလၢခံကတၢၢ်န့ၣ် မ့ၢ်တၢ်သံလီၤ. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤ ဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤကပိာ်ထွဲထီၣ်အခံ လၢပဖိမုၣ်ဖိခွါသ့ၣ်တဖၣ် အဝဲသ့ၣ်တဖၣ်ကဒ့တၢ် ဒီးကသးဝံၣ်စံးထီၣ်ပတြၢၤသကိးကစၢ်န့ၣ်လီၤ. အခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. တချုးလၢတၢ်ထုကဖၣ်ဒံးဘၣ်ဒီး တနံၤညါအံၤလၢတၢ်ထုကဖၣ်န့ၣ်ဒီး ပကသ့ၣ်နီၣ်ဘၣ်က့ၤဝဲဒၣ် တနံၤညါအံၤပှၤလၢချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အိၣ်လၢတၢ်ဆူးတၢ်ဆါ လီၢ်မံခိၣ်သ့ၣ်တဖၣ် ကိးဒံနီၢ်ဂၤဒဲးမ့ၢ်ဂ့ၤ, ပကသ့ၣ်နီၣ်ဘၣ်က့ၤ ပမိၢ်ပၢ်ပဖံပဖုအိၣ်လၢမုၢ်တူၢ်ပှၢ်တီၤ အဆၢကတီၢ်တဂၤဒီးကိးဒံနီၢ်ဂၤဒဲး, ဒ်န့ၣ်အသိး ပဖိဆံးသ့ၣ်တဖၣ်လၢအိၣ်လၢ ဖိဒံဖိသၣ်အဆၢကတီၢ်စ့ၢ်ကီး ပကသ့ၣ်နီၣ်ဘၣ်အဝဲသ့ၣ်တဖၣ် လၢတၢ်ထုကဖၣ်လၢတနံၤညါအံၤ, ဒီးပထံကီၢ်တဘ့ၣ်ညါအံၤတၢ်အိၣ်သးတၢ်ခဲလၢာ်ခဲဆ့ ကလဲၤသးဂ့ၤဂ့ၤဘၣ်ဘၣ်, ကစၢ်ကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤအဂ့ၤကတၢၢ် အဂီၢ်န့ၣ် ပလိၣ်ဘၣ်ဝဲဒၣ်တၢ်ထုကဖၣ်လၢတနံၤညါအံၤဃုာ်ဒီး ယွၤအပှၤဂီၢ်မုၢ်လၢဟဲဒီးဘူၣ်သကိးဘါသကိးယွၤအဂီၢ်ကိးဒံနီၢ်ဂၤဒဲး, လၢတနံၤညါအံၤပှၤလၢကဆှၢပှၤလၢတၢ်ထုကဖၣ်န့ၣ် ကမ့ၢ်ဝဲဒၣ်ပသရၣ်မုၣ်စ့ဒိၣ်ထူန့ၣ်လီၤ. လၢအဆိန့ၣ် ပကသးဝံၣ်ဝဲဒၣ်တၢ်ထုကဖၣ်သးဝံၣ်ထဲတဆၢ, မ့ၢ်ဝံၤဒီးပသရၣ်မုၣ်နီၢ်စၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤပကဆီၣ်ထွဲအီၤလၢဒိကနၣ်စၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လဲၤပစီ ယမုၢ်လၢ်တၢ် မ့ၢ်တၢ်အံၤဒီး တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး, လၢပှဲၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မးလၢနဆိၣ်ဂ့ၤပှၤ တနံၤဘၣ်တနံၤတသီဘၣ်တသီ ပလဲၤခီဖျိဘၣ်ပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤကိး ပစံးဘျုးနၤဒိၣ်မးန့ၣ်လီၤ. လီၤလီၤဆီဆီတနွံညါအံၤအပူၤဒၣ်လဲာ် ဒ်အမ့ၢ်နွံစီဆှံအသိး ပဘူၣ်ထီၣ်ဘါထီၣ်ဘၣ်နၤတဟါဘၣ်တဟါ, ဒီးပဒိးန့ၢ်ဘၣ်ကစၢ်ယွၤကလုၢ်ကထါ ဒီးမ့ၢ်မးတၢ်ဂံၢ်တၢ်ဘါလၢပဂီၢ်, ဒီးပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့တုၤလၢဆၢကတီၢ်နၣ်ရံၣ်ခဲအံၤအဃိ ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, လၢပတၢ်အိၣ်မူပူၤ နပာ်ပှၤလၢဖိအလီၢ် ဒီးပကိးထီၣ်ဘၣ်နၤလၢအဘၤပၢ်, ထီဘိဒီးထီဘိ နဟ့ၣ်ပှၤတၢ်ခွဲးတၢ်ယာ် ဒ်သိးပကသူၣ်ကံၢ်ညါထီၣ်ဘၣ်တၢ်ဆူနအိၣ်အဃိ ပစံးဘျုးနၤဒိၣ်မးန့ၣ်လီၤ. ဆၢကတီၢ်ခဲအံၤဒၣ်လဲာ် ပသးအိၣ်ဃ့ထီၣ်တၢ်ဆူနအိၣ်န့ၣ်လီၤ. အဆိကစၢ်သးဘိယွၤဧၢ, မ်နကပျၢ်ကွံာ်က့ၤအမ့ၢ်ပတၢ်သရူးကမၣ်လၢခိၣ်ထီကွံာ်စၢ်တၢ်ဆိၣ်ကျဲ ဒီးဒိကနၣ်ဘၣ်ပတၢ်ဃ့ကညးလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, တၢ်ဆိကတၢၢ် ပစံးဘျုးကစၢ်ဒိၣ်မးလၢကစၢ်ကဆိၣ်ဂ့ၤတ့ၢ် ပမိၢ်တၢ်အိၣ်ဖှိၣ်တဖှိၣ်အံၤ ဒီးကတဲာ်ကတီၤန့ၢ်ပှၤ သူၣ်ထီၣ်တ့ၢ်အသး, ဒီးပထံၣ်ဘၣ်လၢနီၢ်ခိက့ၢ်ဂီၤလၢတၢ်ဖျါလၢခိမ့ၢ်ဂ့ၤ, နီၢ်သးသကပၤမ့ၢ်ဂ့ၤ, လၢ အိၣ်ဒီးအဂံၢ်ဆူၣ်ဘါဆူၣ်အဃိ ပစံးဘျုးနၤဒိၣ်မးန့ၣ်လီၤ. မ့ၢ်စ့ၢ်ကီးတၢ်ကွၢ်လိအဂ့ၤကတၢၢ်လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ပၢ်ယွၤဧၢ, ပမိၢ်တၢ်အိၣ်ဖှိၣ်အံၤ အဝဲသ့ၣ်ကအိၣ်ဒီးတၢ်တိာ်ပာ်ဆူညါ တၢ်ဖံးတၢ်မၤသ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. တၢ်ဖံးတၢ်မၤလၢအတိာ်ပာ်ဝဲ ရဲၣ်ကျဲၤဝဲတမံၤလၢ်လၢ်န့ၣ် ကမ့ၢ်တၢ်ဘၣ်ကစၢ်သးဘိယွၤအသး ဒီးကကဲထီၣ်လိၣ်ထီၣ် ဒီးကဆူၣ်ထီၣ်န့ၢ်အါန့ၢ်ဒံးအလီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ကစၢ်ကဆိၣ်ဂ့ၤဘၣ်ပှၤလၢဟ့ၣ်လီၤသး ဒ်မ့ၢ်ပဝဲသရၣ်ဒိၣ်မ့ၢ်ဂ့ၤ, ဒီပုၢ်ဝဲၢ်သရၣ်မုၣ် လၢအဝဲသ့ၣ်တၢ်ဟ့ၣ်လီၤသး တၢ်လဲၤသကိးသဃဲၤသဃဲၤအပူၤန့ၣ် ကစၢ်ကအိၣ်ဒီးအီၤ, ကစၢ်ကလဲၤဃုာ်တၢ်ဒီးအီၤ, ကစၢ်ကတိၤကသွံတၢ်ဒီးအီၤ, ဂံၢ်ဘါလၢအလိၣ်ဒီးမ့ၢ်ဂ့ၤ, တၢ်ကူၣ်သ့လၢအအိၣ်ဒီးမ့ၢ်ဂ့ၤ, ကစၢ်ကဆိၣ်ဂ့ၤမၤလၢပှဲၤန့ၢ်ဘၣ်အီၤအဆၢတဖၣ်အဆၢ, ဒီးကစၢ်သူတ့ၢ်လံအီၤအသိး, ဒီးကစၢ်ဆိၣ်ဂ့ၤတ့ၢ်လံအီၤအသိးန့ၣ် ခါဆူညါစ့ၢ်ကီး ကစၢ်ကသူအါထီၣ်ဒံးအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. တၢ်ဘၣ်ထွဲဒီး မိၢ်တၢ်အိၣ်ဖှိၣ်ဖိလံ ပျဲၢ်ဘီၣ်ကိးဒံနီၢ်ဂၤဒဲး ကမ့ၢ်တၢ်အိၣ်ဖှိၣ် ကမ့ၢ်တၢ်ဘၣ်ထွဲလၢအမုာ်ဝဲခုၣ်ဝဲ လၢဟဲစိာ်န့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်သူၣ်ခုသးခု တၢ်သူၣ်မံသးမုာ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပဒီပုၢ်ဝဲၢ်မုၣ်သရၣ်မုၣ်စ့ၢ်ကီး ဆၢကတီၢ်ခဲအံၤအိၣ်ဒီးယီၢ်ဒ့တၢ်သၣ်လၢကစၢ်ဟ့ၣ်န့ၢ်သါအီၤန့ၣ်လီၤ. ကစၢ်ကဆိၣ်ဂ့ၤဘၣ်ယီၢ်ဒ့တၢ်သၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဆၢကတီၢ်မ့ၢ်ဘၣ်လၢကအိၣ်ဖျဲၣ်ထီၣ်ဒီး ကဟဲအိၣ်ဖျဲၣ်ထီၣ်ဘၣ်နီၢ်ခိက့ၢ်ဂီၤတၢ်ခဲလၢာ်ကလၢပှဲၤ မိၢ်မ့ၢ်ဂ့ၤ ဖိမ့ၢ်ဂ့ၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကထံၣ်လိာ်သးပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဖိမုၣ်ဖိအဒိၣ်တဂၤလၢကစၢ်ဟ့ၣ်သါအီၤစ့ၢ်ကီး ကစၢ်ကဆိၣ်ဂ့ၤအီၤ ဒ်ကစၢ်ဆိၣ်ဂ့ၤတ့ၢ်အီၤ အိၣ်ဒီးတၢ်ဂံၢ်တၢ်ဘါအသိးန့ၣ် အတၢ်ဒိၣ်ထီၣ်တပတီၢ်ဘၣ်တပတီၢ်စ့ၢ်ကီး ကစၢ်ကဆှၢအီၤ မုၢ်တနံၤကကဲထီၣ်ဝဲပှၤကူၣ်ဘၣ်ကူၣ်သ့ဖးဒိၣ်တဂၤလၢဒုးသးခုဘၣ်မိၢ်ပၢ်သရၣ်သမါဒိၣ်အ ဒုးသးခုဘၣ်ကစၢ်သးဘိယွၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. အိၣ်ဒီးဟံၣ်ဖိဃီဖိခံခီယာ်ဘး မိၢ်ပၢ်ခံခီယာ်ဘးလၢမုၢ်တူၢ်ပှၢ်တီကတီၢ်န့ၣ်လီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢမုၢ်တူၢ်ပှၢ်တီကတီၢ် တၢ်လၢတူၢ်ဝဲတန့ၢ်ခီၣ်ဝဲတကဲဒံးဘၣ် ကစၢ်သုတဒူၣ်တဂီၤတဂ့ၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ သူၣ်ခုသးခု သူၣ်မံသးမုာ်ဘၣ်ဒီးဖိလံၤသ့ၣ်တဖၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီပုၢ်ဝဲၢ်ခံခီယာ်ဘးစ့ၢ်ကီး ကစၢ်ကဆိၣ်ဂ့ၤအီၤ တဂၤလၢလီၢ်တဂၤလၢသနဲၣ်ဒၣ်ဝဲ စုထံၣ်တၢ်ဖံးတၢ်မၤတလီၤပလိာ်လိာ်သးဘၣ် အိၣ်ဝဲလၢတၢ်လီၢ်အါပူၤအါတီၤ ကစၢ်ကဟုဘံၣ်ကယာ်ဘၢဘၣ်အီၤ ဖဲအိၣ်တပူၤလၢ်လၢ် အဝဲသ့ၣ်တဖၣ်ကနၢ်ဟူလီၤဘၣ်စီၤလၢ မုာ်ဝဲခုၣ်ဝဲကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ဆိၣ်ဘၣ်စ့ၢ်ကီးပမိၢ်တၢ်အိၣ်ဖှိၣ်တဖုအံၤ, ကစၢ်ကဆိၣ်ဂ့ၤဘၣ်ပှၤလၢ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးလၢအမၤသကိးတၢ်, ကအိၣ်ဒီးတၢ်အဲၣ်တၢ်ကွံ တနၢ်ပၢၢ်လိာ်သးတဖျၢၣ်ဃီ, တၢ်လဲၤလၢညါအိၣ်လၢညါလိာ်သးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. လၢတၢ်ဖံးတၢ်မၤ နီၢ်ခိတကပၤအဂဲၤလိာ်ဝဲအသိးန့ၣ် လၢနီၢ်သးကပၤစ့ၢ်ကီး ကလုၢ်ထီၣ်ပာ်စီဆှံထီၣ်အသးကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးမိၢ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ပၢ်ယွၤဧၢ, အဝဲသ့ၣ်အစုထံၣ်တၢ်ဖံးတၢ်မၤသ့ၣ်တဖၣ် တလီၤပလိာ်လိာ်သးဘၣ်. တနီၤန့ၣ်ကမ့ၢ်ပှၤလၢအမၤသ့ၣ်, တနီၤန့ၣ်ကမၤဝဲတၢ်မၤ, ဒီးတနီၤန့ၣ်ကမၤပဒိၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. ဒီးတနီၤဒၣ်လဲာ်ကလဲၤဖံးလဲၤမၤတၢ်လၢခူပူၤဝ့ၢ်ပူၤ ထံဂုၤကီၢ်ဂၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. စုထံၣ်တၢ်ဖံးတၢ်မၤလၢတလီၤပလိာ်သးဘၣ်ဆၣ် ကစၢ်ကဆိၣ်ဂ့ၤအီၤလၢအလီၢ်ဒီးသနၢၣ်ဒၣ်ဝဲ ကဘၣ်ဘျုးဘၣ်ဆိၣ်ဂ့ၤ, ဒီးအဝဲသ့ၣ်လၢတၢ်ဘၣ်ဘျုးဖီခိၣ်န့ၣ် ကပာ်ဖှိၣ်မၤသကိးတၢ်လၢတၢ်သးတဖျၢၣ်ဃီကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပမိၢ်တၢ်အိၣ်ဖှိၣ်တဖုအံၤအိၣ်စ့ၢ်ကီးဒီးမိၢ်တၢ်ထုကဖၣ်ကရၢန့ၣ်လီၤ. မိၢ်သ့ၣ်တဖၣ်အံၤလၢမုၢ်တူၢ်ပှၢ်တီကတီၢ် ဂံၢ်ဘါမ့ၢ်တလၢလၢတၢ်ဖံးတၢ်မၤအပူၤဘၣ်ဆၣ် အဝဲသ့ၣ်တဖၣ်အဂံၢ်ဆူၣ်ဘါဆူၣ်လၢတၢ်ဆှၢဖိသ့ၣ်တဖၣ်လၢတၢ်ထုကဖၣ်န့ၣ်လီၤ. အဝဲသ့ၣ်တၢ်ထုကဖၣ်အဃိသတးန့ၣ် ပထံၣ်ဘၣ်လၢဖိသ့ၣ်တဖၣ် ပှဲၤဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်လီၤ. ကစၢ်ကဆိၣ်ဂ့ၤဘၣ်မိၢ်ကိးဒံနီၢ်ဂၤဒဲး, ကစၢ်ကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. တနီၤန့ၣ်တၢ်ဆူးတၢ်ဆါမၤတံာ်တာ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကတဲာ်ကတီၤက့ၤကသံၣ်ခၣ်ဖီၣ်လၢအဝဲသ့ၣ်တဖၣ်အဂီၢ်ဂ့ၤဂ့ၤဘၣ်ဘၣ်ဒီးကအီၣ်ဘၣ်ဝဲ, ဒီးကစၢ်ကမၤတၢ်လီၤလးဒီး လၢလီၢ်ဒီးသနၢၣ်ဒၣ်ဝဲန့ၣ် ကဘျါက့ၤဒံးတဂၤဘၣ်တဂၤစုာ်စုာ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပမိၢ်တၢ်အိၣ်ဖှိၣ်အိၣ်စ့ၢ်ကီးဒီး ပတၢ်အိၣ်ဖှိၣ်နဲၣ်ရွဲၣ်လၢအမ့ၢ်ပမၤမံၤန့ၣ်လီၤ. ပသ့ၣ်ညါဘၣ် ပမၤမံၤနီၢ်ကစၢ်ဒၣ်ဝဲ တၢ်ဆူးတၢ်ဆါအမၤတံာ်တာ်အီၤန့ၣ်လီၤ. ဘၣ်ဆၣ်ပၢ်ယွၤဧၢ, အဝဲကဲထီၣ်ဒိၣ်ထီၣ်ထီလၢပဂီၢ်, မ့ၢ်ပှၤတဂၤလၢအိၣ်ဒီးတၢ်မုၢ်လၢ်လၢပှဲၤလၢကစၢ်သးဘိယွၤအပူၤ, ဒီးလၢကစၢ်တၢ်ဖံးတၢ်မၤအပူၤန့ၣ် တလီၤစၢ်ဝဲနီတဘျီဘၣ်. ထီဘိန့ၣ် ဂဲၤလိာ်ဝဲအဂ့ၤကတၢၢ်ဒီး ဂဲၤလိာ်ဝဲအဂ့ၤကတၢၢ်န့ၣ်လီၤ. ပဆၢဂ့ၤဆၢဝါဘၣ်အီၤ, အဝဲတၢ်ကူစါယါဘျါသ့ၣ်တဖၣ် ကစၢ်ကမၤတၢ်လီၤလး, ဒီးကစၢ်ကမၤဘျါက့ၤဒံးဘၣ်အီၤဂ့ၤဂ့ၤဘၣ်ဘၣ်, ဒီးကကဲထီၣ်ဘၣ်ဒံးတၢ်အုၣ်သးတဂၤလၢကစၢ်လၤကပီၤအဂီၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဟ့ၣ်အီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢကလဲၤခီဖျိဘၣ်တၢ်ဆူညါန့ၣ်တက့ၢ်. ဒ်န့ၣ်အသိးပပုၢ်သရၣ်တၢ်အိၣ်ဖှိၣ်နဲၣ်ရွဲၣ်သဃဲစ့ၢ်ကီး ပၢ်ယွၤဧၢ, ပဆၢဂ့ၤဆၢဝါန့ၣ်လီၤ. လၢတၢ်မၤလိမၤဒိးအပူၤန့ၣ် ကစၢ်ကဟ့ၣ်အီၤတၢ်ကူၣ်သ့လၢဟဲခီဖျိသးလၢကစၢ်သးဘိယွၤ, ဒီးလံာ်လဲၢ်လၢကဘၣ်မၤဝံၤခဲလၢာ်န့ၣ် ကမၤဝံၤဘၣ်ဝဲဂ့ၤဂ့ၤဘၣ်ဘၣ်လၢကစၢ်သးဘိယွၤအဂံၢ်အဘါ, ဒီးကဖျိထီၣ်ဘၣ်ဂ့ၤဂ့ၤဘၣ်ဘၣ် တုၤမ့ၢ်ဖျိထီၣ်တစုစ့ၢ်ကီး ကဟ့ၣ်လီၤဘၣ်က့ၤအသးလၢဘီမုၢ်တၢ်သးခုကစီၣ် ကကဲထီၣ်ဘၣ်တၢ်ဃုထၢသပၢၤအဂ့ၤကတၢၢ်တုၤလၢတၢ်လၢတၢ်ပှဲၤတစုကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပမိၢ်တၢ်အိၣ်ဖှိၣ်တဖုအံၤအိၣ်စ့ၢ်ကီးဒီး ဝဲၤကျိၤသ့ၣ်တဖၣ်န့ၣ်လီၤ. သးစၢ်ဝဲၤကျိၤ သးစၢ်သရၣ် ဒ်မ့ၢ်ပပုၢ်သရၣ်ဟ့ၣ်သါဒီး မၤသးဘိမ့ၢ်ဂ့ၤ, ဖိမုၣ်ဖိမ့ၢ်ဂ့ၤ, တကးဒံးဘၣ် ပခးတၢ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒီးပိာ်မုၣ်ကရၢ ပိာ်မုၣ်ဝဲၤကျိၤသရၣ်သရၣ်မုၣ်သ့ၣ်တဖၣ်လၢအတီခိၣ်ရိၣ်မဲ, အဝဲသ့ၣ်လၢအဝဲၤကျိၤဒၣ်ဝဲစုာ်စုာ်န့ၣ် ဂဲၤလိာ်ဝဲဒၣ် ဒီးအိၣ်ဒီးအတၢ်တိာ်ရဲၣ်ကျဲၤသ့ၣ်တဖၣ် အိၣ်ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တၢ်ဖံးတၢ်မၤလၢတိာ်ရဲၣ်ကျဲၤဝဲတမံၤလၢ်လၢ်ဖီန့ၣ် ဖီခိၣ်န့ၣ် ကစၢ်ကလဲၤဃုာ်တၢ်ဒီးအီၤ, ဒီးတနံၤဘၣ်တနံၤဒ်အဝဲသ့ၣ်ပာ်လီၤဝဲ ဝဲဒၣ် အ plan သ့ၣ်တဖၣ်အသိးန့ၣ် တၢ်ခဲလၢာ်ကကဲထီၣ်လိၣ်ထီၣ်ဝဲဒၣ်, ဒီးကဖျါဃံဖျါလၤဝဲ, ဒီးကကဲထီၣ်တၢ်လၤတၢ်ကပီၤလၢကစၢ်သးဘိယွၤအဂီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်အဝဲသ့ၣ်ဟ့ၣ်လီၤအသးလၢဘီမုၢ်တၢ်သးခုကစီၣ်လၢတၢ်သူၣ်အိၣ်သးအိၣ်အသိးန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ်အဆၢတဖၣ်အဆၢကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, အိၣ်စ့ၢ်ကီးဒီးပပုၢ်သးစၢ်သ့ၣ်တဖၣ်လၢ အကွၢ်ထွဲဝဲဒၣ် တၢ်ဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤ, စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. ပဆၢဂ့ၤဆၢဝါန့ၣ်လီၤ. အဝဲသ့ၣ်မ့မ့ၢ်သးစၢ်ဘၣ်ဆၣ် အဝဲသ့ၣ်ဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးဒ်အဝဲသ့ၣ်ဟ့ၣ်လီၤသးန့ၣ် ကဘၣ်ဘျုးဘၣ်ဆိၣ်ဂ့ၤ, တကးဒံးဘၣ်ကမ့ၢ်သးစၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ အဲၣ်နၤပျံၤနၤလဲၤတၢ်ဒံးတၢ်ဘၣ်နသးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပမိၢ်တၢ်အိၣ်ဖှိၣ်တဖုအံၤ အိၣ်စ့ၢ်ကီးဒီးဖိမုၣ်ဖိခွါဆံးသ့ၣ်တဖၣ်န့ၣ်လီၤ. ကစၢ်ဆိၣ်ဂ့ၤဘၣ်ဖိမုၣ်ဖိခွါစးထီၣ်လၢမိၢ်ဒၢလီၢ်ဒီး ဖိဆံးဖိအီနုၢ်ထံသ့ၣ်တဖၣ်ဒီး ဖိမုၣ်ဖိခွါတပတီၢ်ဘၣ်တပတီၢ်လၢအမၤလိတၢ် ပဆၢဂ့ၤဆၢဝါအီၤန့ၣ်လီၤ. ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ, ဒီးတၢ်ဒိၣ်ထီၣ်တကတီၢ်ဘၣ်တကတီၢ်န့ၣ် ကစၢ်ကဟံးစုနဲၣ်ကျဲအီၤ, ကစၢ်ကဆိၣ်ဂ့ၤအီၤ, မုၢ်တနံၤန့ၣ် ကကဲထီၣ်ဝဲဒၣ်ပှၤကူၣ်ဘၣ်ကူၣ်သ့ဖးဒိၣ်သ့ၣ်တဖၣ်, ဒီးကကဲထီၣ်ဝဲဒၣ်မိၢ်စုဒုၣ်ပၢ်စုတီၤသ့ၣ်တဖၣ်လၢ ကဲဘျုးကဲဖှိၣ်ဝဲဒၣ်လၢပှၤအါဒံအါဂၤအဂီၢ်, ဒီးအဒိၣ်အါကကဲဘျုးကဲဖှိၣ်လၢကစၢ်သးဘိယွၤလၤကပီၤအဂီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. လီၤလီၤဆီဆီ ဖိမုၣ်ဖိခွါလၢမၤလိမၤဒိးတၢ်သ့ၣ်တဖၣ်န့ၣ် ပၢ်ယွၤဧၢ, ခဲအံၤ တၢ်ဆၢကတီၢ်ခဲအံၤ လၢတၢ်မၤလိမၤဒိးအဂီၢ်န့ၣ် တၢ်ကီတၢ်ခဲအိၣ်ဝဲဒၣ်, ဒီးဘၣ်ဆၣ်တနီၤန့ၣ် မၤလိဝဲဒၣ် တသ့ဖဲအသ့ဃုကျဲဒီးမၤလိဝဲန့ၣ်လီၤ. တၢ်မၤလိမၤဒိးလၢအဝဲသ့ၣ်မၤလိဝဲသ့ၣ်တဖၣ် သုတမ့ၢ်လၢမၤဝံၤဝဲတဂ့ၤ, မ့ၢ်တခီန့ၣ် ကမၤလိမၤဒိးဝဲဒၣ် ဒီးကဂုာ်ကျဲးစၢးဝဲဒၣ်ဂ့ၤဂ့ၤဘၣ်ဘၣ်, မုၢ်တနံၤကမ့ၢ်ပှၤဖျိးစိသ့ၣ်တဖၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. သူၣ်ဘီၣ်သးစၢ်သ့ၣ်တဖၣ်အံၤ မ့ၢ်ဝဲဒၣ်တၢ်အိၣ်ဖှိၣ်အဂံၢ်အဘါန့ၣ်လီၤ. ဒီးလၢသူၣ်ဘီၣ်သးစၢ်ဆၢကတီၢ်န့ၣ် အဝဲသ့ၣ်တဖၣ် သုတမ့ၢ်ပှၤသ့ၣ်တဖၣ်လၢနာ်နံလီၤသးဒီးအိၣ်မူလဲၤတၢ်ဒံးတၢ်ဘၣ်အသးတဂ့ၤ, ကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်ရ့လိာ်မုာ်လိာ်သးဒီးကစၢ်သးဘိယွၤ ဂံၢ်ဘါလၢကစၢ်ဟ့ၣ်န့ၢ်သးအီၤသ့ၣ်တဖၣ်အံၤ သုကလီဝဲဒၣ်လၢ အဝဲသ့ၣ်အတၢ်ဘၣ်အသးတဂ့ၤ, မ့ၢ်တခီန့ၣ် ကလုၢ်ထီၣ်ပာ်စီဆှံထီၣ်သးလၢယွၤဘီမုၢ်တၢ်သးခုကစီၣ်အဂီၢ်, ဒီးဒ်မ့ၢ်သးစၢ်ဆၢကတီၢ် ဂံၢ်ဘါ အိၣ်ဒီးဂံၢ်ဘါ အိၣ်ဒီးတၢ်မုၢ်လၢ်ကွၢ်စိသ့ၣ်န့ၣ် တၢ်မုၢ်လၢ်ကွၢ်စိတဖၣ်အသိးန့ၣ် တၢ်လၢအဝဲသ့ၣ်မုၢ်လၢ်ဝဲသ့ၣ်တဖၣ် ကမ့ၢ်တၢ်ဘၣ်ကစၢ်သးဘိယွၤအသးဒီး ကစၢ်ကမၤလၢပှဲၤန့ၢ်ဘၣ်အီၤ, ဒီးကမ့ၢ်သူၣ်ဘီၣ်သးစၢ်လၢ စံးဘျုးစံးထီၣ်ပတြၢၤနၤ မၤလၤကပီၤဆၢက့ၤန့ၢ်နၤလၢတၢ်မူပူၤ, ဒီးတၢ်မူသကဲးပဝး တၢ်ဆၢထၢၣ်စ့ၢ်ကီး တၢ်တမံၤလၢ်လၢ်န့ၣ် ဖဲလၢအဝဲသ့ၣ်အိၣ်ဝဲတပူၤလၢ်လၢ် ကကဲထီၣ်ဒံးတၢ်ကပီၤအဂ့ၤကတၢၢ်, ကကဲထီၣ်ဒံးတၢ်ကွၢ်လိအဂ့ၤကတၢၢ်ကသ့မၤစၢၤဘၣ်န့ၣ်တက့ၢ်. ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကွဲးန့ၢ်လၢန့ၢ်ကလုာ်မျိုးကသ့စ့ၢ်ကီး ပၢ်ယွၤဧၢ, ကဟုဘံၣ်ကယာ်ဘၢဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးန့ၣ်တက့ၢ်. ပဆၢဂ့ၤဆၢဝါဘၣ်စ့ၢ်ကီး သူၣ်က့သးပှၢ်သ့ၣ်တဖၣ်လၢမုၢ်ထူၣ်ပှၢ်တီကတီၢ်န့ၣ်လီၤ. ဆၢကတီၢ်ခဲအံၤတၢ်ကိၢ်ဆူၣ်မးန့ၣ်လီၤ. ပၢ်ယွၤဧၢ, ပဃ့ကညးလၢနကဆိၣ်ဂ့ၤဘၣ်အဝဲသ့ၣ်တဖၣ် လၢမုၢ်ထူၣ်ပှၢ်တီကတီၢ် တၢ်လၢတူၢ်ဝဲတန့ၢ်ခီၣ်ဝဲတကဲထီၣ်ဘၣ် ကစၢ်သုတဒုးတူၢ်အီၤတဂ့ၤ. လၢမုၢ်ထူၣ်ပှၢ်တီကတီၢ်န့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဝဲသ့ၣ်ကထံၣ်ဘၣ်အဖိသ့ၣ်တဖၣ်လၢတၢ်လၢကျဲမ့ၢ်ကျဲတီ ဒီးကသူၣ်ခုသးခု သူၣ်မံသးမုာ်ဘၣ်ဝဲကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, လီၤလီၤဆီဆီလၢ ပဝဲသ့ၣ်တဖၣ်လၢ ထံကီၢ်တၢ်အိၣ်သး တဘၣ်လီၢ်ဘၣ်စးအဃိ ပဟဲဒီးအိၣ်ကဒုဘၣ်လၢပမိၢ်တၢ်အိၣ်ဖှိၣ်တဖုအံၤ, ဒီးပှၤလၢဟ့ၣ်လီၤအသးဒ်မ့ၢ်ပှၤဖီၣ်တ့ၢ်အီၤသ့ၣ်တဖၣ်န့ၣ်လီၤ. ဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. ပထံၣ်ဘၣ်လၢအဝဲသ့ၣ်လၢကပၢၤလၢကဝါဒီးလၢာ်ဂံၢ်လၢာ်ဘါဒိၣ်မးန့ၣ်လီၤ. ဘၣ်ဆၣ်အဝဲသ့ၣ်တပာ်ဖျါထီၣ်တၢ်ကုကစွါဘၣ် မ့ၢ်တခီန့ၣ် လၢတၢ်အဲၣ်ဘၣ်ကစၢ်သးဘိယွၤပူၤန့ၣ် ဟ့ၣ်လီၤအသးနီၢ်နီၢ်န့ၣ်လီၤ. ဒ်သိးအဝဲသ့ၣ်ဟ့ၣ်လီၤအသးအသိးန့ၣ် ပၢ်ယွၤဧၢ, လၢတၢ်မူပူၤန့ၣ် ကစၢ်ကမၤလၢပှဲၤန့ၢ်က့ၤဘၣ်အီၤ တၢ်တမံၤ တၢ်လၢအလိၣ်ဘၣ်ဝဲတမံၤလၢ်လၢ်န့ၣ်တက့ၢ်. ဒီးကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ်အဆၢတဖၣ်အဆၢကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤသးဘိလၢမူခိၣ်, ဒ်န့ၣ်အသိး ပဃ့ထီၣ်တၢ်လၢနၤ ပအိၣ်သ့ၣ်နီၣ်ဘၣ်စ့ၢ်ကီးဒံးပှၤလၢအချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤမ့ၢ်ဂ့ၤ, တလါညါအံၤအတီၢ်ပူၤမ့ၢ်ဂ့ၤ, ကိးဒံနီၢ်ဂၤဒဲး ပဆၢဂ့ၤဆၢဝါလၢတၢ်ထုကဖၣ် ကစၢ်ဆိၣ်ဂ့ၤတ့ၢ်အီၤ ဒီးကစၢ်ဆှၢတ့ၢ်အီၤ ဒီးချုးန့ၢ်ဘၣ်အနံၤအိၣ်ဖျဲၣ်ဆၢက့ၤအသိးန့ၣ် တၢ်မူခါဆူညါစ့ၢ်ကီး ကချုးန့ၢ်ဘၣ်ဒံးအနံၤအိၣ်ဖျဲၣ်ဆၢက့ၤသ့ၣ်တဖၣ် ပှဲၤဒီးကစၢ်ဘျုးဖှိၣ်ကစၢ်တၢ်ဆိၣ်ဂ့ၤအဆၢတဖၣ်အဆၢ အဂီၢ်တဖၣ်အဂီၢ် ပှဲၤဒီးတၢ်သူၣ်ခုသးခုကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အဒိၣ်အပှၤလၢအချုးန့ၢ်ဘၣ်နံၤသးခုသ့ၣ်တဖၣ်စ့ၢ်ကီး ဒ်အဆီ သူၣ်ထီၣ်ဘၣ်ဟံၣ်ဖိဃီဖိ ဒီးချုးန့ၢ်ဘၣ်နံၣ်သးခု တနံၣ်ဘၣ်တနံၣ်အသိးန့ၣ် ခါဆူညါစ့ၢ်ကီး ကမ့ၢ်စ့ၢ်ကီးခရံာ်ဖိဟံၣ်ဖိဃီဖိလၢအဲၣ်နၤပျံၤနၤအါန့ၢ်ဒံးအလီၢ်, ခရံာ်ဖိဟံၣ်ဖိဃီဖိလၢဟ့ၣ်လီၤအါထီၣ်ဒံးအသးလၢနဘီမုၢ်တၢ်သးခုကစီၣ်အဂီၢ်, ဒီးကလဲၤခီဖျိဘၣ်ဒ်နံၣ်သးခုသ့ၣ်တဖၣ်အဂီၢ်ဘၣ်တဂီၢ် ပှဲၤဒီးယွၤဘျုးယွၤတၢ်ဆိၣ်ဂ့ၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးယွၤပှၤဂီၢ်မုၢ်လၢ ဆူလီၤခိၣ်လၢတၢ်လီၢ်တတီၤအံၤစ့ၢ်ကီး ပၢ်ယွၤဧၢ, ကအိၣ်ဒီးအတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. တဂၤလၢအလီၢ် တဂၤလၢသနၢၣ်ဒၣ်ဝဲ တၢ်ဟဲဘူၣ်ထီၣ်ဘါထီၣ်ယွၤ တၢ်လုၢ်ထီၣ်ပှၤစီဆှံသးအံၤ ကမ့ၢ်တၢ်လုၢ်နၢမူထီစီဆှံထီၣ်ဘၣ်ဆူကစၢ်သးဘိယွၤအအိၣ်, ဒီးလၢအလီၢ်သနၢၣ်ဒၣ်ဝဲတၢ်တိာ်ပာ်သ့ၣ်တဖၣ်န့ၣ် ကစၢ်ကတဲာ်ကတီၤမၤလၢပှဲၤန့ၢ်ပက့ၤဘၣ်န့ၣ်တက့ၢ်. ဒ်န့ၣ်အသိးပအိၣ်သ့ၣ်နီၣ်ဘၣ်ဒ် ပှၤလၢဘူၣ်သကိးဘါသကိးယွၤလၢ line ခိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်တနီၤနီၤန့ၣ် ကမ့ၢ်ဝဲဒၣ်မုၢ်နၤခီန့ၣ်လီၤ. ဘၣ်ဆၣ်ခီဖျိလၢအဲၣ်ဘၣ်ကစၢ်ဒီး အဝဲသ့ၣ်အိၣ်ဒီးတၢ်ရ့လိာ်မုာ်လိာ်သး ဘူၣ်သကိးဘါသကိးအသိးန့ၣ် ကစၢ်ကဆိၣ်ဂ့ၤဘၣ်အီၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဝဲဒၣ်, ဒီးအဝဲသ့ၣ်အတၢ်ဖံးတၢ်မၤလၢအမၤဝဲသ့ၣ်တဖၣ် ကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤ ဆၣ်တဖၣ်ဆၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ တၢ်လၢအလိၣ်ဒီးမိၢ်တၢ်အိၣ်ဖှိၣ်တဖှိၣ်အံၤမ့ၢ်ဂ့ၤ, ပဝဲတဂၤဘၣ်တဂၤအတၢ်လိၣ်ဘၣ်သ့ၣ်တဖၣ်မ့ၢ်ဂ့ၤန့ၣ် ပဂံၢ်ထီၣ်ဒီးတၢ်ဒၣ်လဲာ်ဘၣ်. ပှၤလၢအထံၣ်တၢ်တုၤကွၢ်တၢ်သ့ ကွၢ်တၢ်ဖျါခဲလၢာ်န့ၣ် မ့ၢ်ကစၢ်သးဘိယွၤန့ၣ်လီၤ. ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဝဲကိးဒံနီၢ်ဂၤဒဲးအဂီၢ် ဒ်တၢ်ဘၣ်ကစၢ်သးဘိယွၤအသးအသိးန့ၣ်တက့ၢ်. ပဃ့ထီၣ်တၢ်လၢနၤအံၤ တၢ်ဂ့ၤတအိၣ်ဒီးပှၤဘၣ်ခဲလၢာ် ပဒိးသန့ၤထီၣ်ပသးလၢပခိၣ်သးဘိခရံာ်စၢ်တဂၤဃီ မံလီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကျဲၤလၢတၢ်ထၢဖှိၣ်, ဒီးလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်ဝဲဒၣ်တၢ်အိၣ်ဖှိၣ်ခွါယဲၢ်န့ၣ်လီၤ. လၢအဆိန့ၣ် ပကလုၢ်ထီၣ်ဝဲဒၣ်ပဒိၣ်မၤဘူၣ်န့ၣ်လီၤ. ပလုၢ်ထီၣ်က့ၤပဒိၣ်မၤဘူၣ်, ပၢ်သးဘိစီဆှံယွၤဧၢ, တနံၤညါအံၤ ပစံးဘျုးဘၣ်နဘျုးနဖှိၣ်ဒိၣ်မး, ဒီးပသးခုဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်လၢပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်တကးဒံးဘၣ်အမဲာ်ညါ, ပမၤဘၣ်စ့ၢ်ကီးဝဲဒၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်တနံၤဒ်အံၤအဃိန့ၣ်ဒီး, သးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢတနံၤညါအံၤန့ၣ်လီၤ. ပမ့ၢ်ဂံၢ်ထီၣ်ဒွးထီၣ်က့ၤကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလၢအဘၣ်ပှၤ လၢပတၢ်အိၣ်မူပတၢ်လဲၤခီဖျိအပူၤသ့ၣ်တဖၣ်လၢာ်တန့ၢ်ကတၢၢ်တသ့ဘၣ် လၢတၢ်ကီတၢ်ခဲ လၢတၢ်မုာ်တၢ်ခုၣ်အဆၢကတီၢ် နအိၣ်ဒီးပှၤ နလုၢ်အီၣ်လုၢ်အီပှၤ ဒုးကူဒုးသိးပှၤ တၢ်လၢပလိၣ်ဘၣ်သ့ၣ်တဖၣ် နမၤလၢပှဲၤန့ၢ်ပှၤကိးအမံၤဒဲးအဃိန့ၣ်ဒီး, ပစံးဘျုးဘၣ်နဘျုးနဖှိၣ်ဒိၣ်မး ဒီးတနံၤညါအံၤ ပဟဲဒီးလၢကစၢ်ခီၣ်ထံးမဲာ်ညါ ပဟဲစိာ်က့ၤတၢ်မၤဘူၣ်လၢပကဟ့ၣ်ဆၢက့ၤကစၢ်အသိးန့ၣ်ဒီး, ကစၢ်ဧၢ သ့ၣ်ဝါမၤကဆှီဒီးသူၣ်လၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစုဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်လၢကစၢ် တကးဒံးဘၣ်အမဲာ်ညါ, သုတသးမံထွဲထဲလၢတၢ်ဟ့ၣ်ဖိအံၤတဂ့ၤ မ့မ့ၢ်တခီ တၢ်သ့တၢ်လၤ ဒီးတၢ်လၢအိၣ်ဒီးအဝဲသ့ၣ်တဖၣ်န့ၣ် ကမ့ၢ်ဖိမုၣ်ဖိခွါပှၤသ့ၣ်တဖၣ်လၢ ဟ့ၣ်လုၢ်ထီၣ်က့ၤကစၢ်အဂ့ၤကတၢၢ်သ့န့ၢ်အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးဒ်ဟုတစရီတၢ်ဟ့ၣ်မ့ၢ်ဂ့ၤ, တၢ်ဆံဆဲၣ်ပူတပူတၢ်ဟ့ၣ်မ့ၢ်ဂ့ၤ, ဒ်န့ၣ်အသိးသံၣ်ဧိၤဖီဧိၤတၢ်ဟ့ၣ်မ့ၢ်ဂ့ၤ, တၢ်ဟ့ၣ်အကလုာ်ကလုာ်လၢတၢ်လိၣ်သ့ၣ်တဖၣ်အဖီခိၣ် တမံၤဒီးကိးအမံၤဒဲး ဒီးပှၤလၢဟ့ၣ်မၤဘူၣ်တဂၤဒီးကိးဒံနီၢ်ဂၤဒဲး ကစၢ်ဘျုးဖှိၣ်တၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤ, တၢ်လၢာ်သ့ၣ်တဖၣ်ကစၢ်ကမၤလၢပှဲၤန့ၢ်က့ၤအဆၣ်တဖၣ်အဆၣ်ကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤတၢ်မၤဘူၣ်အကျိၤအကျဲ တၢ်ခဲလၢာ်ခဲဆ့ကလဲၤသးဂ့ၤဂ့ၤဘၣ်ဘၣ် အဂ့ၤကတၢၢ်သ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤပဒိၣ်မၤဘူၣ် ဒီးဆိၣ်ဂ့ၤပှၤလၢဟ့ၣ်မၤဘူၣ်တၢ်ကိးဒံနီၢ်ဂၤဒဲးန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤဧၢ, တုၤလီၤပတၢ်မၤဘူၣ်တဖၣ်, နီၢ်ခိနီၢ်သးကဟ့ၣ်လီၤနၤ, ဘၣ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ် တၢ်ဘျုးဒိၣ်မးန့ၣ်လီၤ. အခဲအံၤ ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ် နီၣ်ဂံၢ် 94, ထါသးဝံၣ်နီၣ်ဂံၢ် 94, ဂဲၤထၢၣ်လံ, အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. လၢသွါခိၣ်ပူၤမံၤလီၤ, ယ့ၣ်ၡူးခီယၤ, ခိၣ်လၢမုၢ်နံၤအသီ, ယ့ၣ်ၡူးကစၢ် လၢသွါခိၣ်ဂဲၤထၢၣ်ဝဲလံ, ဒုၣ်ဒါခဲလၢာ်မၤနၢၤဘၣ်ဃးလံ, ဂဲၤထၢၣ်လၢတၢ်သံဒီးပျုၢ်ပှဲၤတၢ်ခံး, ခဲအံၤမုၢ်ဒီး ပဃုတၢ်ဒီးပှၤစီဆှံ, ဂဲၤထၢၣ်လံ, ဂဲၤထၢၣ်လံ, ဟါလ့လူယၤ, ဂဲၤထၢၣ်လံ. သွါခိၣ်ပှၤခိၣ်ကလီ, ယ့ၣ်ၡူးခီယၤ, စဲးပနီၣ်ဃာ်အလီၢ်, ယ့ၣ်ၡူးကစၢ် လၢသွါခိၣ်ဂဲၤထၢၣ်ဝဲလံ, ဒုၣ်ဒါခဲလၢာ်မၤနၢၤဘၣ်ဃးလံ, ဂဲၤထၢၣ်လၢတၢ်သံဒီးပျုၢ်ပှဲၤတၢ်ခံး, ခဲအံၤမုၢ်ဒီး ပဃုတၢ်ဒီးပှၤစီဆှံ, ဂဲၤထၢၣ်လံ, ဂဲၤထၢၣ်လံ, ဟါလ့လူယၤ, ဂဲၤထၢၣ်လံ. တၢ်သံဃာ်တသ့, ယ့ၣ်ၡူးခီယၤ, ဟီၣ်ဃာ်လၢအီၤတန့ၢ်, ယ့ၣ်ၡူးကစၢ် လၢသွါခိၣ်ဂဲၤထၢၣ်ဝဲလံ, ဒုၣ်ဒါခဲလၢာ်မၤနၢၤဘၣ်ဃးလံ, ဂဲၤထၢၣ်လၢတၢ်သံဒီးပျုၢ်ပှဲၤတၢ်ခံး, ခဲအံၤမုၢ်ဒီး ပဃုတၢ်ဒီးပှၤစီဆှံ, ဂဲၤထၢၣ်လံ, ဂဲၤထၢၣ်လံ, ဟါလ့လူယၤ, ဂဲၤထၢၣ်လံ. စံးဘျုးဘၣ်က့ၤ ယွၤအပှၤဂီၢ်မုၢ် ကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်သကိးကစၢ် လၢထါသးဝံၣ်တယုၢ်အံၤ ဃုာ်ဒီးတနံၤညါအံၤ ပသရၣ်မုၣ်ဘှ့ထူနီၢ်စၢ်ဒၣ်ဝဲ လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤကဖးထီၣ်လံာ်စီဆှံတတီၤဒံးတနံၤညါအံၤ ပသရၣ်ဒိၣ်နီၢ်စၢ်ဒၣ်ဝဲက့ၤခီအံၤနီၤ ပှၤကစၢ်ယွၤကလုၢ်ကထါဃုထၢပာ်ဝဲဒၣ်အသိးန့ၣ် ဖျါဝဲဒၣ်ဖဲလံာ်မးသဲအဆၢဒိၣ် 22 အဆၢဖိ 32 န့ၣ်လီၤ. လံာ်မးသဲအဆၢဒိၣ် 22 အဆၢဖိ 32 န့ၣ်လီၤ. စံးဝဲဒၣ်, တၢ်လၢယၤအံၤ, ယမ့ၢ်စီၤအၤဘြၤဟၣ်အကစၢ်, ဒီးစီၤအံၤစဲးအကစၢ်, ဒီးစီၤယၤကိာ်အကစၢ်လီၤ. တၢ်လၢယွၤန့ၣ်တမ့ၢ်ဘၣ်ပှၤသံအကစၢ်ဘၣ်, မ့ၢ်ပှၤမူဝဲအကစၢ်လီၤ. မ့ၢ်ဝဲဒၣ်လံာ်စီဆှံတတီၤလၢတနံၤညါအံၤ ပသရၣ်ဒိၣ်နီၢ်စၢ်ဒၣ်ဝဲဃုထၢပာ်ဝဲဒၣ်န့ၣ်လီၤ. အခဲအံၤပကလဲၤလၢတၢ်ဟံးန့ၢ်က့ၤသးအတၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါ, ဒီးဖံးလီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်စၢ်ဒၣ်ဝဲအစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ဒီပုၢ်ဝဲၢ်လၢအိၣ်လၢ Zoom meeting ပူၤသ့ၣ်တဖၣ်ကိးဂၤဒဲး, လၢဘူၣ်သကိးဘါသကိးတၢ်ဒီးပှၤ, တနီၤလၢ live stream သ့ၣ်တဖၣ်ကိးဂၤဒဲးစ့ၢ်ကီး ပဆၢဂ့ၤဆၢဝါလိာ်ပသး နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. လၢတနံၤညါအံၤ, လၢတၢ်ဆၢကတီၢ်တဘျီအံၤလၢခရံာ်ဂဲၤဆၢသမူထီၣ်က့ၤန့ၣ်, ပှၤလၢအဟဲဘူးဝဲဒၣ်လၢသရိာ်အံၤပူၤအဆိကတၢၢ်လီၤ. ဒီးဟဲဘူၣ်သကိးဘါသကိးတၢ်ဒီးပှၤအိၣ်ဧါ လၢပသိးပကျါသုထံၣ်ဧါ, အဆိကတၢၢ်တဘျီ, လၢဟဲရ့လိာ်မုာ်လိာ်သးဒီးပှၤလီၤ. တမှံၤတပျီၤသ့ၣ်တဖၣ်သုထံၣ်ဧါ, သုသ့ၣ်ညါဝဲ, မတၤပာ်လဲၣ် တအိၣ်ဧါ, အိၣ်လီၤထဲပှၤအလီၢ်လံၤ သုသ့ၣ်ညါသုသးကွၢ်ဒဲးလီၤ. မ်ကယထံၣ်ညါထိၣ်မုၢ်နၤတဘျီလိာ်, အကဲဟဲဧါ, တဟဲဧါနီၤ, အဝဲဒၣ်ဟဲဆိဝဲဒၣ် မုၢ်ခံနံၤအဖိခွါကဖျီသးအဃိသတးန့ၣ်, တဟဲလၢၤဘၣ်နီၤ. ပစံးဘျုးကစၢ်ယွၤဒိၣ်မးလၢတနံၤညါအံၤ ပဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးတနံၤညါအံၤန့ၣ် ဒိးန့ၢ်တၢ်ခွဲးယာ်ဖးဒိၣ်လၢပကစံးကတိၤဘၣ်ကစၢ်ယွၤအကလုၢ်ကထါ, လီၤဆီဒၣ်တၢ်လၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ, ဒီးတကးဒံးဘၣ် လၢအမ့ၢ်ဒၣ်မုၢ်နံၤလီၤဆီအံၤ ပကအိၣ်စ့ၢ်ကီးဒီးဘူၣ်သ့ၣ်နီၣ်စီဆှံအဃိန့ၣ် ပစံးဘျုးကစၢ်ယွၤလီၤ. တၢ်သးအံၤတယုၢ်ဒုးပသးအံၤဘူၣ်ကီ ပသးအံၤဘၣ်ကိးဂၤဒဲးလီၤ. ယ့ၣ်ၡူးမူဝဲ, ခရံာ်မူဝဲတုၤခဲအံၤ လဲၤဃုာ်ဒီးယၤ, ကတိၤဒီးယၤ လၢသးသမူအကျဲ, ယ့ၣ်ၡူးမူဝဲ ဟ့ၣ်တၢ်အုၣ်က့ၤခီၣ်က့ၤ, ပှၤမ့ၢ်သံကွၢ်, ပှၤမ့ၢ်သံကွၢ်ခရံာ်မူဒ်လဲၣ်. တဲဝဲဒၣ်ဒ်လဲၣ်, ခရံာ်မူဝဲလၢယပူၤ, တဲမ့ၢ်ဒိၣ်တစဲး ခရံာ်မူဝဲလၢ တနံၤညါအံၤ ပှၤမ့ၢ်သံကွၢ်ခရံာ်မူဒ်လဲၣ်, ခရံာ်မူလၢယပူၤန့ၣ်လီၤ. အဃိန့ၣ် ဖဲ Sunday School သရၣ်မုၣ်တဂၤ သိၣ်လိဝဲဒၣ် Sunday School လၢ Easter Sunday ဒီးသံကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ် တၢ်လီၢ်လၢကစၢ်ယွၤတအိၣ်အလီၢ်န့ၣ် ဖိမုၣ်ဖိခွါသ့ၣ်ဧၢ အိၣ်ဧါ. ထါစံးထီၣ်ပတြၢၤ 139 တဲဝဲဒၣ်, ယမ့ၢ်လဲၤထီၣ်ဘးလၢမူခိၣ်, ယမ့ၢ်ဒါလီၤယလီၢ်လၢပျုၤပူၤ, တၢ်လီၢ်လၢကစၢ်ယွၤတသ့ၣ်ညါတအိၣ်ဘၣ်နီတဘျီနီတခါဘၣ်အဃိန့ၣ်, တနံၤညါအံၤန့ၣ် တၢ်လီၢ်လၢကစၢ်ယွၤတအိၣ်ဧါ. ဖိမုၣ်ဖိခွါသ့ၣ် ဖဲန့ၣ်ပှၤဖိသၣ်ကိးဂၤဒဲး တအိၣ်ဘၣ်သရၣ်မုၣ်ဧၢ, တအိၣ်ဘၣ်ညါသရၣ်မုၣ်ဧၢ, တအိၣ်ဘၣ်. တၢ်လီၢ်လၢကစၢ်ယွၤတအိၣ် တအိၣ်နီတတီၤဘၣ်. ဖဲန့ၣ်ကျါသးစၢ် ဖိသၣ်ဆံးဖိတဂၤ အဝဲဒၣ်အိၣ်လၢတၢ်မဲာ်ညါကတၢၢ်လီၤ ဂဲၤဆၢထၢၣ် သရၣ်မုၣ်ဧၢ, ယသးတဲတၢ်တခါ. သရၣ်မုၣ်တဲ နသးတဲတၢ်မနုၤလဲၣ်. တဲဝဲဒၣ် တၢ်လီၢ်လၢကစၢ်ခရံာ်တအိၣ်ဝဲဒၣ်တပူၤအိၣ်ဝဲဒၣ်န့ၣ်လီၤ. ဖဲန့ၣ်ဘျီသရၣ်မုၣ်တဲဝဲဒၣ် ဟဲ, တၢ်လီၢ်လၢကစၢ်ခရံာ်တအိၣ် မ့ၢ်အအိၣ်ဖဲလဲၣ်. တဲဝဲဒၣ် လၢတၢ်သွၣ်ခိၣ်ပူၤန့ၣ် ကစၢ်ခရံာ်တအိၣ်ဘၣ်တမ့ၢ်. ဖဲန့ၣ်ဘျီမးပှၤကိးဂၤဒဲးစဲဃဲၤဒီး တၢ်လၢကစၢ်ခရံာ်န့ၣ် မ့တမ့ၢ်ပှၤအသံ ဒီးအိၣ်လၢတၢ်သွၣ်ခိၣ်ပူၤန့ၣ် အဃိသတးလံာ်စီဆှံတဲလဲၣ်, လၢသးခိၣ်သွၣ်ခိၣ်ပူၤန့ၣ် အိၣ်ကလီဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ခရံာ် လၢအမ့ၢ်ဝဲဒၣ် ဖိခွါကစၢ် လၢအမ့ၢ်ဒၣ်ပှၤလၢဟဲမၤလၢထီၣ်ပှဲၤထီၣ်ကစၢ်ယွၤအတၢ်အၢၣ်လီၤတဂၤအံၤ အတၢ်ဂဲၤဆၢထၢၣ်သမူထီၣ်က့ၤန့ၣ် တကပၤဒ်တၢ်ကိၢ်ကစီဒီဘၣ်. တကပၤဒ်တၢ်ကိၢ်အါနးကစီဒီကဒီး, ဒီးတနံၤညါအံၤဝဲပမံစဲးတဖျၢၣ်နာ်က့ သံဝဲဒၣ်သၢဘျီဘျီမး ဟဲက့ၤဂ့ၤဒီးနီၤ, အဘျီအဒိၣ်လၢၢ် မ်တနံၤလၢအဆံးတဖျၢၣ်ဘျီတၢ်ကိၢ် နာ်က့ဒ်လဲၣ်ဒ်လဲၣ် ခရံာ်မူဝဲလၢပပူၤနီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် လၢတၢ်အိၣ်လၢကစၢ်အမဲာ်ညါအံၤ ပကမၤလိသကိးဝဲဒၣ် တၢ်ဂ့ၢ်လၢအမ့ၢ်ဒၣ် ယွၤမ့ၢ်တၢ်မူကစၢ်န့ၣ်လီၤ. ထာဝရဘုရားသည် အသက်ရှင်သောဘုရား ဖြစ်တော်မူ၏။ ယွၤမ့ၢ်တၢ်မူကစၢ်လီၤ. နီၤဖးဝဲဒၣ်တၢ်ဂ့ၢ်သၢထံၣ် လၢတနံၤအံၤပကဟံးန့ၢ်သကိးဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤ ဘၣ်ဃးဒီး ယွၤမ့ၢ်တၢ်မူကစၢ်လီၤ. တၢ်ဂ့ၢ်တၢတထံၣ် လၢပကဟံးန့ၢ် ဒီးမၤလိအီၤန့ၣ် ယွၤမ့ၢ်ပှၤမူသ့ၣ်တဖၣ်အကစၢ်လီၤ. ဘုရားသခင်သည် အသက်ရှင်သောသူတို့၏ ဘုရားသခင်ဖြစ်၏။ ယွၤမ့ၢ်ပှၤမူဝဲတဖၣ်အကစၢ်လီၤ. လံာ်မးသဲ 22 မုၢ်ကၢၢ်ပပှၤပၢၤလီၢ်ဆ့ၣ်နီၤ ပပုၢ်သရၣ်ဖးထီၣ်ဝဲဒၣ် တၢ်လၢယွၤန့ၣ် တမ့ၢ်ပှၤသံသ့ၣ်တဖၣ်အကစၢ်ဘၣ်, မ့ၢ်ပှၤမူသ့ၣ်တဖၣ်အကစၢ်လီၤ. တၢ်လၢပှၤစးဒုးကဲၤ အဝဲသ့ၣ်တနာ်ဝဲဒၣ်တၢ်ဂဲၤဆၢထၢၣ်သမူထီၣ်က့ၤဘၣ်. တနာ်ဝဲဒၣ်တၢ်ဂဲၤဆၢထၢၣ်သမူထီၣ်က့ၤဘၣ်တနံၤန့ၣ် အဝဲသ့ၣ်ဟဲဝဲဒၣ်လၢကစၢ်ခရံာ်အအိၣ်, ဒီးဟဲတဲဝဲဒၣ်ကစၢ်ဧၢ, လံာ်စီၤမိၤၡ့အတၢ်သိၣ်တၢ်သီ အဝဲသ့ၣ်ဒုး မ့မ့ၢ် 1 မိၤၡ့တုၤလၢ 5 မိၤၡ့ဒုး နာ်ဝဲတိၢ်န့ၢ်ဝဲ မူထွဲဝဲ, တၢ်အၢၣ်လီၤအီလီၤအိၣ် 613 ဘီန့ၣ် မၤဝဲအလိၣ်ဘၣ်ခဲလၢာ်လီၤ. အဝဲသ့ၣ်နာ်ဝဲသပှၢ်ပှၢ်လီၤ. ဒီးစီၤမိၤၡ့အတၢ်သိၣ်တၢ်သီအိၣ်ဝဲဒၣ်, ဒီပုၢ်ဝဲၢ်တဂၤအမါလၢအစၢၤသွဲၣ်အသိးန့ၣ် အပုၢ်ကဘၣ်ဟံးန့ၢ်က့ၤလီၤ. ဖဲန့ၣ်အဝဲသ့ၣ်အဲၣ်သံကွၢ်ဝဲဒၣ်, ဒ်မ့ၢ်ပှၤသ့ၣ်တဖၣ်တနာ်တၢ်ဂဲၤဆၢထၢၣ်သမူထီၣ်က့ၤဘၣ်အသိးန့ၣ်, ကစၢ်ဧၢ, ပှၤဒီပုၢ်ဝဲၢ်တဂၤ, ထီၣ်ပှၢ်ဒီးပိာ်မုၣ်တဂၤ, အစၢၤသွဲၣ်တအိၣ်အခါသံ, အပုၢ်မၤပှဲၤ, အပုၢ်မၤပှဲၤ, ဒီးအပုၢ်နာ်က့သံ, တုၤလၢအဒီပုၢ်ဝဲၢ်နွံဂၤလံ, အဒီပုၢ်ဝဲၢ်နွံဂၤလံ. အစၢၤသွဲၣ်တအိၣ်ဘၣ်အဃိန့ၣ်, မုၢ်တနံၤလၢကစၢ်တဲဝဲဒၣ်တၢ်ဂဲၤဆၢထၢၣ်က့ၤအမုၢ်နံၤန့ၣ်, အဝဲကမ့ၢ်ပှၤဖဲလဲၣ်တဂၤအမါလဲၣ်. အဝဲသ့ၣ်ဟဲသံကွၢ်ဝဲဒၣ်, အစိတ်ဝင်စားမူခွါ တစိတ်ဝင်စားမူခွါဒုးပတသ့ၣ်ညါ, ဟဲသံကွၢ်ဒၣ်ထဲဘၣ်ဃးဒီးဟီၣ်ခိၣ်ဒီးမး, ဒုးက့ၤထီၣ်ဝဲဒၣ်ဃုာ်ဒီးအတဝဲဒံး, မ့ၢ်ကီမတၤအမါလဲၣ်. ဖဲန့ၣ်ကစၢ်ခရံာ်စံးဘၣ်အီၤ, တၢ်လၢမူခိၣ်န့ၣ် တဒ်သိးနအိၣ်လၢဟီၣ်ခိၣ်ခဲအံၤ နကက့ၤထီၣ်ဒ်သိးဒီမိၢ်ဝၤဘၣ်. တၢ်လၢမူခိၣ်န့ၣ် အိၣ်ဒၣ်ပှၤမူခိၣ်ဖိ လၢအမ့ၢ်ကစၢ်ယွၤအဖိလီၤ. ဖဲန့ၣ်တၢ်ကတိၤလၢကစၢ်ခရံာ်ကတိၤတၢ်အံၤ သ့ဘၣ်သူၣ်ဘၣ်သးဝဲဒၣ် တၢ်ကတိၤအိၣ်ဝဲဒၣ်တခါ အဂ့ၢ်ဒ်လဲၣ်, ပှၤစဒူကဲဒီးပှၤဖၤရံၤၡဲန့ၣ် အဝဲသ့ၣ်နာ်ဝဲဒၣ်လၢ ပၢ်စီၤအၤဘြၤဟၣ်, စီၤအံၤစဲး, စီၤယၤကိာ်န့ၣ် တုၤမုၢ်မဆါတနံၤအံၤ မူဝဲဒၣ်လၢပၢ်ယွၤအသးကံၢ်ပူၤလီၤ. အဃိန့ၣ် ပကထံၣ်ဘၣ်စ့ၢ်ကီးဝဲဒၣ် လၢကစၢ်ခရံာ်သူဝဲဒၣ်တၢ်ကတိၤလၢအမ့ၢ်ဒၣ်, ယဲဒၣ်ယမ့ၢ်ပၢ်လၢအမူစီၤအံၤစဲး, စီၤယၤကိာ်, စီၤအၤဘြၤဟၣ်ကစၢ်လီၤ. တသူဝဲဒၣ်တၢ်ကတိၤလၢအမ့ၢ်ဒၣ် ပၢ်လၢအသံတ့ၢ် စီၤအၤဘြၤဟၣ်, စီၤအံၤစဲး, စီၤယၤကိာ်အကစၢ်ဘၣ်. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်လၢအမ့ၢ်ပှၤစူၢ်က့ၤနာ်က့ၤတၢ်အံၤန့ၣ်, ဒ်ပှၤစဒူကဲသ့ၣ်တဖၣ်သံကွၢ်ဒီးမၤလီၤတံၢ်ဝဲဒၣ် တၢ်ဂဲၤဆၢထၢၣ်က့ၤအံၤန့ၣ် ကစၢ်ခရံာ်တဲဝဲဒၣ်ဒ်လဲၣ်, ဒ်သုနာ်ဝဲဒၣ်ပၢ်အၤဘြၤဟၣ်, ပၢ်စီၤအံၤစဲး, ပၢ်စီၤယၤကိာ်သ့ၣ်တဖၣ်မူဝဲန့ၣ်, ယဲယမ့ၢ်ဒၣ်လဲာ်အဝဲသ့ၣ်အကစၢ်န့ၣ်လီၤ. တဲဝဲဒၣ်လၢတၢ်အိၣ်ဖှိၣ်တဖုန့ၣ်, ပှၤသးဝံၣ်စံးထီၣ်ပတြၢၤဝဲဒၣ် Christmas, ပှၤသးဝံၣ်စံးထီၣ်ပတြၢၤဝဲဒၣ် Easter cantata, ယဆိကမိၣ်ခဲငါတနံၣ် ပကမၤဝဲဒၣ်, ဆိကမိၣ်ဃာ်မး ဒီးတုၤနဆိကမိၣ်ဘျီဒီး ကစၢ်ယွၤမ့ၢ်ဟ့ၣ်နၤတၢ်ထံၣ်ဘျီမၤလီၤ, ခဲငါတနံၣ် ပဆိကမိၣ်ပကမၤဝဲဒၣ် Easter cantata, ဆိကမိၣ်ဃာ် ပကဘၣ်စးမၤတၢ်, အဂ့ၢ်ဒ်လဲၣ်, ပကဘၣ်ဒိၣ်ထီၣ် လၢတၢ်ခဲလၢာ်လီၤ. အထူသဖြင့် လၢကစၢ်ခရံာ်တၢ်မၤနၢၤတၢ်သံန့ၣ် ပကဘၣ်မၤဂ့ၤထီၣ် ပတၢ်သန့ၤပသးဒီးကစၢ်ယွၤ, တၢ်ရ့ဒီးကစၢ်ယွၤန့ၣ်လီၤ. အဃိန့ၣ်တဲဒၣ်ပှၤမၤဝဲဒၣ် Easter cantata ပိာ်မုၣ်တဂၤန့ၣ် အဝဲဘၣ်ထီၣ်ဒၣ် solo part လၢအမ့ၢ်ဝဲဒၣ်တၢ်မနုၤလဲၣ်, ကစၢ်လၢအုၣ်က့ၤခီၣ်က့ၤယၤန့ၣ် မူဝဲတုၤခဲအံၤလီၤ. မၤသးအဝဲထီၣ်ဝဲဒၣ် solo ဖဲပှၤကၠီၣ်တၢ်သးဂၤ conductor ဝံၤဘျီန့ၣ် အဝဲသးဝံၣ်ဝဲဘျီန့ၣ် သ့ၣ်နီၣ်ဝဲလၢအဟံၣ်ဖိဃီဖိတၢ်ကီတၢ်ခဲ, သ့ၣ်နီၣ်ဝဲဒၣ်လၢအဟံၣ်ဖိဃီဖိတၢ်တဘၣ်လီၢ်ဘၣ်စးဘျီ သးဝံၣ်သးသးဝံၣ် ကစၢ်ခရံာ်မူဝဲလီၤ. တၢ်အုၣ်က့ၤခီၣ်က့ၤယၤတဂၤအံၤမူဝဲလီၤ အမဲာ်တမုာ်. ဖဲန့ၣ် conductor ပာ်ကတီၢ်ဝဲဒၣ်စု ကဲ ပကပာ်တ့ၢ်သကိးတၢ်ဒ့တၢ်သးအံၤ, ပှၤသးဝံၣ်တၢ်တဂၤလဲၤကိးဝဲဒၣ်လၢဒၢးပူၤ, ဖိမုၣ် နသးဝံၣ်တၢ်, ကစၢ်လၢအုၣ်က့ၤခီၣ်က့ၤနၤတဂၤမူဝဲန့ၣ် တလဲၤဒီးနၤဘၣ်. ကစၢ်လၢအုၣ်က့ၤခီၣ်က့ၤတၢ်မူဝဲန့ၣ် နမဲာ်န့ၣ် ဖျါဝဲဒၣ်ဒ်သိး ကစၢ်သံဝဲန့ၣ်လီၤ. အဃိန့ၣ် တမ့ၢ်ထဲထါသးဝံၣ်အံၤမူဘၣ်, ခရံာ်မူဝဲဒၣ်လၢနပူၤန့ၣ် တနံၤအံၤဖျါ နနာ်ကစၢ်ခရံာ်မူဧါ, ယနာ်သရၣ်ယနာ်, နမ့ၢ်နာ်ဒ်နနာ်အသိးသးဝံၣ် ဖဲန့ၣ်လီၤဟဲက့ၤထီၣ် ပှၤသးဝံၣ်တချုးနၤ, တုၤကစၢ်ခရံာ်မူဝဲဒၣ်လၢအဝဲအပူၤ တဒ်သိးမူကလၢာ်, အဝဲဒၣ်သးဝံၣ်စံးထီၣ်ပတြၢၤ ပှၤကနၣ်တနီၤနီၤထွါမဲာ်ထံထွါမဲာ်နိ တနီၤတူၢ်တၢ်ပီၢ်ယၢ်လီၤက့ၤသးခဲလၢာ်ခဲဆ့, ပှၤဝံၣ် conductor ဒၣ်လဲာ်အမဲာ်ထံယွၤဒီးဝံၣ် conductor ကစၢ်ဧၢ, တၢ်သးခုအတၢ်မူအံၤန့ၣ် ကဘၣ်မ့ၢ်ဒ်လီၤ. မ်ကယဒိးန့ၢ်ဖိသၣ်သ့ၣ်တဖၣ်ဒုးနဲၣ်ဝဲဒၣ် ဘၣ်ဃးဒီး ပကစၢ်ခရံာ်အသးသမူ လၢအဝဲသ့ၣ်ဟံးဝဲဒၣ်လၢ shadow န့ၣ်, ယဒိး အါ ယကွၢ်ကစၢ်ခရံာ်ပှၤတီၢ်, မ့မ့ၢ်ယဖိမုၣ်ဒီးဟဲဘါယွၤစီစီဆှံဆှံ, ဒီးပှၤသုကွၢ်ဖိမုၣ်န့ၣ် ဟဲဘါယွၤနထံၣ် တဲယထံၣ်မီၤန့ၣ် ပှၤကညီတဂၤ ပှၤကညီတဂီၤတီၢ်လီၤအသးန့ၣ်, ဒီးအဝဲသ့ၣ်ထံၣ်ဖဲလၢပှၤကညီတဂီၤတီၢ်လီၤအသး, နာ်က့ဝဲပသ့ၣ်ညါသးစၢ်သ့ၣ်တဖၣ်ဘၣ်မနုၤလဲၣ်, လၢအမ့ၢ်ဒၣ် ကစၢ်ခရံာ်ဘၣ်တၢ်တီၢ် ဒ်သိးပဝဲသ့ၣ်တဖၣ် ပကဒိးန့ၢ်တၢ် ထူၣ်ဖျဲးအီၤ ပကွၢ်ဝဲဒၣ်ရှဲဒိလီၤ. ဘၣ်ဆၣ်ပထံၣ်ဝဲဒၣ်ကစၢ်ခရံာ်အတၢ်အတူၢ်တၢ်အိၣ် ပမဲာ်ထံမဲာ်နိသ့ၣ်တဖၣ် ဘူၣ်ထီၣ်ယွၤလီၤ. မ့ၢ်တၢ်တခါလၢ တနံၤညါအံၤ ကစၢ်ခရံာ်အတၢ်ဂဲၤဆၢထၢၣ်က့ၤ တမ့ၢ်ထဲဒၣ်ဒၣ်ယံၤဘၣ်. တအိၣ်လီၤထဲလံာ်စီဆှံပူၤဘၣ်, တအိၣ်လီၤထဲထါသးဝံၣ်အပူၤဘၣ်. အဘၣ်ဝဲဒၣ်လၢပဝဲသ့ၣ်တဖၣ်အံၤပပူၤန့ၣ်လီၤ. မ့ၢ်ဝဲဒၣ်န့ၣ် နမဲာ်သၣ်ဖျါ လၢပှၤတဂၤအံၤအပူၤကစၢ်ခရံာ်မူဝဲန့ၣ်လီၤ. သံကွၢ်လၢယမဲာ်သၣ်အပူၤကစၢ်ခရံာ်မူဧါ. က့ၤကွၢ်လီၤသုမဲာ်လၢအမၤတစဲး, ပမဲာ်ဖျါလၢကစၢ်ခရံာ်မူကစီဒီဧါ. သရၣ် Martin Luther တၢ်အိၣ်ဖှိၣ်တၢ်ကီတၢ်ခဲ, တၢ်အိၣ်ဖှိၣ်တၢ်ဆီၣ်သနံးသ့ၣ်တဖၣ်အဃိ အဝဲဒၣ်ကတဲာ်ကတီၤတၢ်စံၣ်တဲၤတဲလီၤ ကအုကစွါ အိၣ်ဒီးတၢ်ကိၢ်တၢ်ဂီၤ, ဖဲန့ၣ်အမါန့ၣ် ကးထီၣ်ဝဲဒၣ်ဒီး အီကံအသူ, ကူထီၣ်ဝဲဒၣ်ဒီး ဘီဘံၣ်အသူ, ကးထီၣ်ဝဲဒၣ်ဒီး တၢ်အသူခဲလၢာ်ဒီး စီၤလီၤတသၢမုၣ်အသူ, ဒီထီၣ်ဝဲဒၣ် မြန်မာအသူ, ဒီးတၢ်လၢတၢ်အသူအပနီၣ်န့ၣ် မ့ၢ်ဒၣ်တၢ်သံလီၤ. ဖဲန့ၣ်အဝၤသံကွၢ် မတၤသံလဲၣ်. အဝဲတဲဝဲဒၣ် ယသးလဲၤခူၣ်လီၤကစၢ်ခရံာ်သံကဒီးတဘျီဒီးလံ. ဖဲန့ၣ်န့ၣ် အဝၤန့ၣ်တဲ ကစၢ်ခရံာ်ကသံအသီတဘျီစ့ၢ်ဧါ အကြောင်းရူၢ်လၢပူၤ, အ့မ့ၢ် ယကွၢ်နမၤတၢ်သးခုကစီၣ်တၢ်မၤလီၤဂာ်လၢကစၢ်ယွၤသံ, နမၤဒီးနကအုကစွါ, နမၤဒီးနကိၢ်နဂီၤ, နမၤဒီးနပျံၤနဖုးတၢ်အဃိသတးန့ၣ် ယသးကလဲၤခူၣ်လီၤန့ၢ်နၤကစၢ်ခရံာ်အသီတဘျီ. ဖဲန့ၣ်အဝၤန့ၣ်အမဲာ်အိးထီၣ်က့ၤသး, ကစၢ်ယွၤတမ့ၢ်ကစၢ်လၢ ပှၤအသံသ့ၣ်တဖၣ်အကစၢ်ဘၣ်. မ့ၢ်ဒၣ်ပှၤအမူအဃိသတးန့ၣ် တနံၤညါအံၤ ပကသးခု လၢပမ့ၢ်ဘၣ်ယွၤလၢအမူဝဲတဂၤအဖိ လၢတၢ်ပှ့ၤက့ၤပှၤ, ဒီးတနံၤညါအံၤ ပဝဲသ့ၣ်တဖၣ် ပဒိးန့ၢ်တၢ်ထူၣ်ဖျဲးလၢလၢပှဲၤပှဲၤခီဖျိ လၢကစၢ်ခရံာ်မၤနၢၤတၢ်သံ ဒီးဂဲၤဆၢထၢၣ်က့ၤဝဲတနံၤအံၤန့ၣ်တက့ၢ်. တၢ်ဂ့ၢ်ခံထံၣ်တထံၣ် ပကနၢ်ဟူဘၣ်စ့ၢ်ကီးဒၣ်ကိးဆၢကိးကတီၢ်ဒဲးန့ၣ်လီၤ. တၢ်ဘၣ်ယိၣ်အလၢာ်တလ့ၣ်ကွံာ်အသးလံ. တၢ်ဘၣ်ယိၣ်အလၢာ်တလ့ၣ်ကွံာ်အသးလံ. စိုးရိမ်စရာ ကျောက်တုံးကြီး ဘုရားသခင် လိမ့်လိုက်ပြီ. တၢ်မ့ၢ်တဲလၢပယီၤကျိာ် လိၤလိၤန့ၣ်, တနံၤညါအံၤန့ၣ် ပမ့ၢ်ကွၢ်ဒၣ်ဖဲလံာ်မၢ်ကူး အဆၢဒိၣ် 16 န့ၣ် မ်ကပြးစၢ်ပူၤနာ်က့ဖျါဝဲဒၣ်စ့ၢ်ကီးန့ၣ်လီၤ. ပကထံၣ်ဒၣ် မ့ၢ်မတၤကတလ့ၣ်န့ၢ်ပှၤလၢာ်ဖးဒိၣ်အံၤ လၢအိၣ်လၢတၢ်သွၣ်ခိၣ် အကးဘၢဃာ်ဒၣ်တၢ်သွၣ်ခိၣ်အပူၤအံၤလဲၣ်. မ့ၢ်မတၤ ကတလ့ၣ်န့ၢ်ပှၤလၢာ်လဲၣ်. အဝဲသ့ၣ်လဲၤဝဲဒၣ်လၢ ဂီၤခီသီသီ လၢကလဲၤဖှူကစၢ်ခရံာ်န့ၣ်လီၤ. အဃိန့ၣ် တနံၤအံၤလၢာ်လၢအမ့ၢ်တၢ်ဘၣ်ယိၣ်ဘၣ်ဘီ, တနံၤညါအံၤ ကးတံာ်ဃာ်ပထံပကီၢ်, ကးတံာ်ဃာ်ပသူၣ်ပသး, ကးတံာ်ဃာ်ဝဲဒၣ်ပတၢ်အိၣ်ဆူၣ်အိၣ်ချ့, ကးတံာ်ဃာ်ဝဲဒၣ်ပတၢ်မုၢ်လၢ်လၢအမူ, အဃိန့ၣ် တနံၤညါအံၤဖဲပှၤပျၢ်ပျၢ်စၢ်မိၢ်ကမီၤ ယဲမီၢ်ယသးခုတတုၤန့ၣ်အိၣ် ကစၢ်ခရံာ်အဃိ, ကစၢ်ခရံာ်ဂဲၤဆၢထၢၣ်သမူထီၣ်အဃိန့ၣ် တၢ်ဘၣ်ယိၣ်အလၢာ်တလ့ၣ်ကွံာ်သးလံ. အဃိတနံၤညါအံၤန့ၣ် တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီလၢအိၣ်ဒီးပဝဲသ့ၣ်တဖၣ် လၢအမ့ၢ်ဝဲဒၣ်တၢ်ဆူးတၢ်ဆါ, လၢအမ့ၢ်တၢ်အိၣ်ဝးတရံးပှၤအံၤန့ၣ်, တနံၤညါအံၤတဆှၢပှၤလၢတၢ်ဂ့ၤနီတခါဘၣ်. တၢ်လၢတၢ်ဘၣ်ယိၣ်န့ၣ် တမၤထီထီၣ်စ့ၢ်ကီးနမုၢ်နံၤဘၣ်. တမၤစၢၤနၤလၢတၢ်နီတမံၤဘၣ်. အိၣ်ဒၣ်နဘၣ်ယိၣ်တၢ်အဃိ နဘၣ်ယိၣ်တၢ်အါထီၣ်ဒီးနမၤန့ၢ်တၢ်ဆါအါထီၣ်လီၤ. အဃိန့ၣ် တနံၤအံၤပှၤကူၣ်ဘၣ်ကူၣ်သ့ဒၣ်ကွဲးဒၣ်ဒ်လဲၣ်, တဲတၢ်ဘၣ်ယိၣ်ဘၣ်ဘီန့ၣ် လီၤဂာ်ဒီး အလုပ်ကလုာ်ထဲ, တၢ်လၢအလုပ်ကလုာ်ထဲန့ၣ် နဆ့ၣ်နီၤအိၣ်ဒၣ်လၢအရှေ့နောက် အရှေ့နောက်လီၤ. တၢ်ဒိၣ်ထီၣ်ထီထီၣ်တအိၣ်ဘၣ်. ပကကွၢ်လၢလံာ်စီဆှံပူၤ, ဖဲ 1 ၡမူၤအ့လး အဆၢဒိၣ် 13 ပူၤန့ၣ် ပကထံၣ်ဘၣ်တၢ်ဘၣ်ယိၣ်အက့ၢ်အဂီၤ. အဃိတနံၤညါအံၤန့ၣ် ယအဲၣ်ဒိးပာ်ဖျါထီၣ်က့ၤ တနံၤညါအံၤ တၢ်ဘၣ်ယိၣ်ဘၣ်ဘီန့ၣ်အိၣ်ဒီးအက့ၢ်အဂီၤ, ပမ့ၢ်ကွၢ်ဒၣ်ဖံဖျါဝဲဒၣ်ရှဲၡီၣ်ဒီးန့ၣ်လီၤ. ဖဲန့ၣ် ပကထံၣ်ဝဲဒၣ်တၢ်မနုၤလဲၣ်, ဖဲပှၤဖလ့ၡသးအသုးမုၢ်ဖးဒိၣ် လၢအမ့ၢ်ဝဲဒၣ် လ့ကဟၣ်အိၣ် 30,000, လ့ကဟၣ်သုး 30,000, ပှၤဒိးကသ့ၣ်သုးဖိ 6,000, ပှၤဒိးကသ့ၣ်သုးဖိ 6,000, ဒီးပှၤဂီၢ်မုၢ်လၢအါဝဲဒ်မဲၢ်ဧိၤဟီၣ်ဧိၤလၢပီၣ်လဲၣ်အနံၤအသိးန့ၣ် ဟဲထီၣ်ဒီးသုးဒဲလၢ မံကမၣ်လၢကဟဲဒုးအံၣ်စရ့လးလီၤ. ဟဲထီၣ်ဝဲဒၣ် လၢကဒုးဝဲဒၣ်အံၣ်စရ့လး, ဒီးအဝဲသ့ၣ်သူၣ်ဝဲဒၣ်အဒဲ, လၢအဝဲဒၣ်လၢဘ့းသအၤဝ့ၢ်လီၤ. ဖျါဖဲ 1 ၡမူၤအ့လး 13 အဆၢဖိ 5. ဖဲန့ၣ်န့ၣ် ပှၤအံၣ်စရ့လးဂီၢ်မုၢ်သ့ၣ်တဖၣ်အံၤန့ၣ် ဘၣ်ယိၣ်တၢ်, နကွၢ်ဟဲလံတၢ်ကတိၤဘၣ်ယိၣ်တၢ်, ဘၣ်ယိၣ်တၢ်ဘျီန့ၣ် ဖဲပကထံၣ်ဘၣ် ဒီးအံၣ်စရ့လးအပှၤကညီ ထံၣ်ဝဲလၢအဘၣ်တၢ်ကိၢ်တၢ်ဂီၤလီၤ. ဘၣ်ယိၣ်ဘၣ်ဘီတၢ်ဘျီအိၣ်ဒီးတၢ်ကိၢ်တၢ်ဂီၤ, ဖဲန့ၣ်တၢ်ဘၣ်ယိၣ်အစၢသ့ၣ်တဖၣ်ကွၢ်ဖဲ ဒီးပှၤဂီၢ်မုၢ်အသူၣ်အုးသးအုးလီၤ. တုၤနဘၣ်ယိၣ်တၢ်န့ၣ် တၢ်သးအုး automatic ဟဲနုာ်လီၤလီၤ. တကးဒံးဘၣ်န့ၣ် ပှၤဂီၢ်မုၢ်သ့ၣ်တဖၣ်စးထီၣ်ပာ်ခူသူၣ်အသးန့ၣ်လီၤ. ပျံၤတၢ်, အဝဲသ့ၣ်ပာ်ခူသူၣ်သးလၢလၢၢ်အိၣ်ပူၤတနီၤ, တနီၤနီၤလၢသ့ၣ်တဃာ်အကျါ, သ့ၣ်တဃာ်န့ၣ်တၢ်မနုၤလဲၣ်, အဝဲသ့ၣ်လဲၤအိၣ်ဝဲဒၣ်လၢပှၢ်အသရ့ၣ်, လၢပှၤထံၣ်အီၤကီလီၤ, ဒ်သိးက့ပပှၤကလုာ်တနီၤ, အဝဲသ့ၣ်တဖၣ်ဘၣ်လဲၤအိၣ်လၢပှၢ်ပူၤ, လၢပှၤထံၣ်အီၤကီလီၤသ့ၣ်တဖၣ်လီၤ. တနီၤနီၤလဲၤအိၣ်လၢလၢၢ်ကအိပူၤ, အအံၤတၢ်ဘၣ်ယိၣ်, လၢန့ၣ်အီၤဟဲဧါတဟဲဧါတသ့ၣ်ညါဒံးဘၣ်, အဝဲသ့ၣ်ဒ်သ့ၣ်ညါလံ, လဲၤအိၣ်လၢလၢၢ်ကအိပူၤတနီၤ, အဃိပစံးဒံးခါ ပသ့ၣ်နီၣ်ဒံး ပဘၣ်အိၣ်လၢပိၣ်ကၠံ, ပှၤလၢအိၣ်လၢလၢၢ်ဒိၣ်သ့ၣ်တဖၣ်သ့ၣ်ညါ, ကျိမံသိးဒိနၤန့ၣ် automatic ဖိသၣ်န့ၣ် တုၤလၢသးပှၢ်တလိၣ်နညီနီၤ သးလဲၤဃ့ၢ်လၢပိၣ်ကၠံပူၤလီၤ, ပှၤလဲၤဒါဃာ်ချီၣ်, ဘၣ်ဆၣ် ခ့ဖိဂ့ၤဒီးတစဲး, တၢ်ဒုးဖိကၢ်လီၤတစဲး, အဘျီပိၣ်ကၠံမတၤ မၤတပာ်သူၣ်ပာ်သးလၢၤ, ဖဲန့ၣ်ဘျီန့ၣ် မ့ၢ်တၢ်မနုၤသိးလဲၣ် တဲတဘၣ် တၢ်တနၤန့ၣ်သးတီၢ်ဒိၣ်, တၢ်န့ၣ်နကိာ်ဒီးဂၤနဃ့ၢ်ဂၤစံးဖုအိၣ်ဒံး, အဘျီန့ၣ် ပှၤလၢအလဲၤဃ့ၢ်ဆိဒီးတဂၤလဲၤဃ့ၢ်ဘျီ, အပၢ်န့ၣ်တဲဝဲဒၣ် ဟ့ၣ် လဲၤဃ့ၢ်ယၤလၢပိၣ်ကၠံ, အဘျီအဝဲလဲၤဃ့ၢ်ကိးညါအဘံကွဲးပာ် တၢ်နစီၣ်တၢ်မံမးတန့ၣ်န့ၣ်, ထံၣ်ဝဲဒၣ်လၢဂုၢ်သ့ၣ်တဘိလၢပိၣ်ကၠံပူၤ, တဲဒၣ်ပၢ်ဧၢ တၢ်မနုၤသိးပတသ့ၣ်ညါ ပကသံဒၣ်လၢပိၣ်ကၠံပူၤလၢဂုၢ်သ့ၣ်အံၤပှၤတခါ, နီၢ်တၢ်နဘၣ်ယိၣ်တၢ်ဘျီန့ၣ်ဘၣ်မနုၤလဲၣ်, လၢန့ၣ်အီၤန့ၣ် ပိာ်လီၤပျံၤ အဃိသတးန့ၣ် လၢန့ၣ်အီၤဟဲဧါတသ့ၣ်ညါဒံး လံတကျါန့ၣ် လဲၤအိၣ်လၢပှၢ်ပူၤတနီၤ လဲၤအိၣ်လၢတၢ်ပူၤတနီၤ ဘၣ်ယိၣ်တၢ်တနီၤ သးအုးတနီၤတကးဒံးဘၣ် တနီၤနီၤခီဆူနိုင်ငံခြား, အယံၤတတဲအပိာ် လံာ်စီဆှံတဲလဲၣ်, ဒီးပှၤအံၤပြံဖိတနီၤနီၤ ခီတ့ၢ်လံယၤဒ့ၣ်ဆူဝၣ်ဘးခီ ခီဝဲဒၣ်ဆူထံဆၢကီၢ်ဆၢလံ, ခီဝဲဒၣ်ဆူနဲၣ်စးလံ, ခီဖျိလၢပျံၤတၢ်အဃိလီၤ. ဒီးပကထံၣ်ဘၣ်ဝဲဒၣ် စီၤပၤစီၤစီလူးန့ၣ် ကွၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ် လ့ၣ်လူၤကျူရှါ ဃ့ၢ်ကဒံဃ့ၢ်ကဒါပျံၤတၢ်ဘျီ အဝဲလဲၤဘၣ်ယိၣ်တၢ်, စီၤပၤဘၣ်ယိၣ်တၢ်လီၤ တဲဟဲစိာ်န့ၢ်အတၢ်လုၢ် အဆၢကတီၢ်ဒ်တတုၤဒံးဘၣ်, 7 သီတပှဲၤတဝာ်ဒံး, ဖဲန့ၣ်အဝဲဒၣ် အနီၢ်အဝဲဒၣ်လုၢ်ထီၣ်တၢ်ဒ်တမ့ၢ်လၢနာ်ကစၢ်ယွၤဒီး မ့ၢ်ပှၤလုၢ်တၢ်အဒိၣ်, ဒ်သိးပှၤဂီၢ်မုၢ်သ့ၣ်တဖၣ်အံၤပာ်ဖှိၣ်တၢ် နမ့ၢ်လုၢ်တၢ်ဘျီ နမၤက့ၤဆူလီၤန့ၣ် ပှၤလုၢ်တၢ်ဒ်သိးပှၤဘါယွၤလီၤ. အဃိန့ၣ် အဝဲဒၣ်အဲၣ်ဒိးစူးဝဲဒၣ်ပှၤဂီၢ် မ့ၢ်စူးဝဲဒၣ်လၢအမ့ၢ်တန့ၢ်လၢၤ တၢ်ပှၤပျံၤတၢ်န့ၣ်, အလၢသးကလုၢ်တၢ် ဖဲအဝဲဒၣ်လုၢ်ထီၣ်တၢ်ဝံၤ စီၤၡမူၤအ့လး နမၤပှၤဟးဂီၤဖိတၢ်မၤဘၣ်မလဲၣ်. ယအဲၣ်ဒိးသ့ၣ်ညါနတၢ်နာ်န့ၢ်ကစၢ်ယွၤအိၣ်ထဲလဲၣ်, ဒီးနတၢ်နာ်ကစၢ်ယွၤအိၣ်ထဲလဲၣ်န့ၣ် ယဟဲစဲၤခံန့ၣ်လီၤ. ဒီးတၢ်တခါအံၤကစၢ်ယွၤန့ၣ် ဟဲဆိလၢအဂ့ၢ်အိၣ်, ဟဲနးကၢ်လၢအဂ့ၢ်အိၣ်, ပကကွၢ်ဝဲဒၣ်အံၣ်စရ့လးအသုးမုၢ်သ့ၣ် မ့ၢ်ကပှၤဖလ့ၡသးအသုးမုၢ်လၢအါအါဂီၢ်ဂီၢ်တ့ၢ်န့ၣ်, အဝဲသ့ၣ်နီၤဖးလီၤသးသၢဖု, တဖုန့ၣ်လဲၤဝဲဆူအိဖြး, တဖုန့ၣ်လဲၤဆူ ပကလဲၤဆူကီၢ်ၡူအၤ, ဒီးတဖုန့ၣ်လဲၤဆူစဘိ, တဟဲနုာ်လၢအံၣ်စရ့လးနီတဖုအိၣ်ဒၣ်လဲၤဒၣ်တၢ်ဒ်လဲၤဒၣ်တၢ်ဒ်လီၤ. အဃိသတး စီၤၡမူၤအ့လးမးပတဟဲ, ဘၣ်ဆၣ်လၢပှၤဂီၢ်မုၢ်သ့ၣ်တဖၣ်ဘၣ်မလဲၣ်, ပျံၤတကလုာ်ထုးတၢ်ဘျီန့ၣ် အဝဲသ့ၣ်တဖၣ် မၤကမၣ်တၢ်န့ၣ်လီၤ. အဃိတနံၤညါအံၤန့ၣ် တၢ်ဘၣ်ယိၣ် အိၣ်ဒီးပှၤကိးဂၤဒဲးလီၤ. ပဝဲသ့ၣ်တဖၣ်ပဘၣ်ယိၣ်တၢ် တဘျီဘျီပအိၣ်လၢတၢ်ဘါယွၤကၠိလီၤ. အဃိန့ၣ် ယသ့ၣ်နီၣ်ဖဲပထီၣ် Sunday School အသရၣ်မုၣ်တဂၤန့ၣ် သိၣ်လိပှၤ Sunday School ယံာ်လံ, တဲသးလဲၤဘါယွၤကၠိ တၢ်ဘါယွၤကၠိတဖျၢၣ်န့ၣ် မုၢ်ဂၤခံဂၤန့ၣ် သရၣ်ဆှၢတၢ်ဘါဝံၤဘျီန့ၣ် တဲဘၣ်ယိၣ်တၢ်တဂ့ၤ, တၢ်စံၣ်တဲၤတဲလီၤခီန့ၣ် ဘၣ်ယိၣ်တၢ်တဂ့ၤ မစိုးရိမ်နဲ့ ဘျီအဝဲသ့ၣ် မၤနီၣ်ဃာ်ဒၣ် တၢ်ဂ့ၢ်ခိၣ်တီဘၣ်ယိၣ်တၢ်တဂ့ၤ, ဘျီအဝဲသ့ၣ်ခံဂၤကတိၤသး ခဲမုၢ်ဆ့ၣ်ပကဘၣ်လဲၤဘီၣ်သ့ၣ်မနုၤလၢပလဲၣ်, တၢ်စံၣ်တဲၤတဲလီၤဘၣ်ယိၣ်တၢ်တဂ့ၤ, အဝဲသ့ၣ်ဘၣ်ယိၣ်လၢခဲမုၢ်ဆ့ၣ်ကဘၣ်လဲၤဘီၣ်သ့ၣ်မနုၤလၢပလဲၣ်. အဃိန့ၣ် တနံၤညါအံၤ မ့ၢ်တၢ်တခါလၢပဘၣ်ပာ်သူၣ်ပာ်သးလီၤ. ပကကွၢ်ဝဲဒၣ်ကစၢ်ခရံာ် အတၢ်ဂဲၤဆၢသမူထီၣ်က့ၤ တၢ်ဘၣ်ယိၣ်အလၢာ်တလ့ၣ်ကွံာ်သးန့ၣ် ပာ်ဃုာ်ဒီးတၢ်မနုၤ, ပာ်ဃုာ်ဒီးသုးမုၢ်သံၣ်ဘိလၢအလဲၤခီတၢ် တယဲၢ်ဝဲဘၣ်ပျံၤသုးမုၢ်သံၣ်ဘိဒိၣ်မး. ဘၣ်ဆၣ်ပကထံၣ်ဘၣ်ဖဲ သုးမုၢ်သံၣ်ဘိသ့ၣ်တဖၣ်စ့ၢ်ကီး တြီဝဲဒၣ်ကစၢ်ယွၤအလၤကပီၤတန့ၢ်ဘၣ်. ပဖုစီၤထူ အဝဲဒၣ်စူးကွံာ်သးလံ, အဝဲဒၣ်အိၣ်ဘူးဒီး ဗျူဟာကုန်း န့ၣ် အဝဲဒၣ်အသုးဖိသ့ၣ်တဖၣ် ဟဲတိဆဲးတိဆဲးဒီးကးအကရၢၢ်ဘျီ အဝဲတဲဒၣ် သားတို့က နည်းနည်းလွန်သွားပြီ, ဖဲဘျီန့ၣ် ပသုးဖိတဂၤတဲ အဘိနီၤ, အဘိအသက်ကြီးနေလို့, မဟုတ်ရင် ကျွန်တော် သေနတ်နဲ့ ပစ်တာကြာပြီ။ အဘျီအဝဲတဲ ပစ်လေ, ပစ်တဲ့လူက သတ္တိပိုရှိတာလား, သေရဲတဲ့လူက သတ္တိပိုရှိတာလား။ ဘျီသုးဖိတတဲလၢတၢ်န့ၣ် အကတိၤပယီၤကျိာ်န့ၣ် ယကွၢ်ဒ်သိးယၤလီၤမး, နာ်က့ပှၤန့ၣ်ပှၤသတ္တိအိၣ်, ပှၤသတ္တိအိၣ်အဃိသတးန့ၣ် ပစ်တဲ့လူက သတ္တိပိုရှိတာလား, သေရဲတဲ့လူက သတ္တိပိုရှိတာလား, ဖဲန့ၣ်သုးဖိတဂၤန့ၣ်က့ၤပာ်လီၤက့ၤအကျိာ်, အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ဖဲကစၢ်ခရံာ်ဂဲၤဆၢသမူထီၣ်က့ၤန့ၣ် တမ့ၢ်ထဲတၢ်ဘၣ်ယိၣ်တရံးကွံာ်သး, ပာ်ဃုာ်ဒီးသုးမုၢ်သံၣ်ဘိ, ပာ်ဃုာ်ဒီးတၢ်ကီတၢ်ခဲ, ပာ်ဃုာ်ဒီးတၢ်သိၣ်တၢ်သီသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤညါအံၤ နတၢ်သးခု လၢနမ့ၢ်မၤလီၤတံၢ် ကစၢ်အကလုၢ်ကထါလၢအမ့ၢ်ဒၣ် လၢာ်လၢအအိၣ်ဒီးတၢ်ဘၣ်ယိၣ်အံၤ တလ့ၢ်ကွံာ်အသး လၢနဂီၢ်လံန့ၣ် တနံၤညါအံၤန့ၣ် မ့ၢ်နဒိးန့ၢ်ခရံာ်အသးနီၢ်နီၢ်လၢ ခရံာ်ဂဲၤဆၢထၢၣ်သမူထီၣ်က့ၤလၢနပူၤဒီး လၢာ်တလ့ၢ်ကွံာ်သးလံ. ပှၤတဂၤ တဲဝဲဒၣ်ကွၢ် သုခရံာ်ဖိတဂီၢ် သုတဲဝဲဒၣ်ကစၢ်ခရံာ်တဲ ယဲဒၣ်အံၤယမ့ၢ်တၢ်မူဒီးတၢ်အုၣ်က့ၤခီၣ်က့ၤလံ. ယဲဒၣ်ယမ့ၢ်ဒီးတၢ်မူဒီးတၢ်အုၣ်က့ၤခီၣ်က့ၤကစၢ်, ယဲလၢယတဲသ့အီၤလီၤ. ယတဲသ့အီၤလီၤ. တမ့ၢ်ထဲခရံာ်တဂၤတဲသ့ဘၣ်. ယဲစ့ၢ်ကီးယတဲသ့လီၤ. ဖဲန့ၣ်ပှၤအိၣ်လၢအကပၤတဲ အၢ နတဲသ့မး ဘၣ်ဆၣ်ပှၤကနာ်နၤနါပျၢ် ပှၤကနာ်နၤအဂီၢ်တမ့ၢ်တၢ်လၢအညီဘၣ်. ပှၤအိၣ်လၢဟီၣ်ခိၣ်ချၢခဲလၢာ်သံလီၤ. ပှၤလၢအသံဒီးသံတမှံဒီးက့ၤဂဲၤဆၢထၢၣ်က့ၤဒ်အိၣ်. ဘၣ်ဆၣ်ပှၤလၢအသံဒီးမၤနၢၤတၢ်သံ သေခြင်းမ့ၢ်ဆူၣ်မၢင်ကို အောင်နိုင်တာကတော့ ဒီနေ့ ဘုရားသခင်မှတပါး အဘယ်ပုဂ္ဂိုလ်မှ မစွမ်းနိုင်ဘူး. အဃိန့ၣ် တနံၤညါအံၤပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ်အံၤန့ၣ် ကစၢ်ခရံာ် တလ့ၢ်ကွံာ်န့ၢ်နတၢ်ကီတၢ်ခဲလၢာ်လံ. တလ့ၢ်ကွံာ်န့ၢ်တၢ်ဘၣ်ယိၣ်တုၤတၢ်လၢအဒိၣ်ကတၢၢ်လၢမ့ၢ်တၢ်သံ မူကသုဖးခီဆၢလံာ်စီဆှံသုထံၣ်အီၤဧါ. တၢ်ဘၣ်ယိၣ်အဒိၣ်ကတၢၢ်လၢတၢ်သံစ့ၢ်ကီးကစၢ်ခရံာ်တလ့ၢ်န့ၢ်. သရၣ် mission သရၣ်တဂၤ အဝဲဒၣ်အမါကသံလီၤ. ဒီးကတိၤသကိးတၢ်ဒီးအမါလၢခံကတၢၢ်ဘျီ ဖီၣ်ဝဲဒၣ်အမါဆံလီၤတဲဒၣ်ဒ်လဲၣ်, သးဘိ က့ၤစ့ၢ်ကီးမုာ်မုာ်, အဂ့ၢ်ဒ်လဲၣ်, မုၢ်တနံၤ ပကက့ၤထံၣ်လိာ်ပသး လၢကစၢ်အခီၣ်ထံးလီၤ. ဖဲန့ၣ်အမါန့ၣ်ဘံၣ်လီၤမဲာ်ဒီး အမါန့ၣ်သံ အဝဲအသးဒ်တမုာ်ဘၣ်, ဘၣ်ဆၣ်ဒ်လဲၣ်ဂ့ၤ ပကက့ၤထံၣ်လိာ်က့ၤပသးန့ၣ်လီၤ. တယံာ်ဘၣ်အဖိခွါဖိတဂၤလီၤ. ဖိခွါတဂၤန့ၣ်ဆါထီၣ်, ဒီးအဖိခွါအံၤစ့ၢ်ကီးတုၤလၢအရေးပေါ်အခြေအနေဘျီန့ၣ် အပၢ်အံၤဟဲက့ၤဃ့ၢ်ဝဲဒၣ်လၢတၢ်ဖံးတၢ်မၤလီၤ. ဒီးလဲၤဖီၣ်ဝဲဒၣ်အစ့တဲ ဖိခွါဧၢ, နဲဒုးနသံတဖြစ်ဘၣ်, အပၢ်အသကိးတအိၣ်ဘၣ်. ဖဲန့ၣ်န့ၣ် အဖိခွါန့ၣ်ဘံၣ်လီၤဝဲဒၣ်အမဲာ်ဘျီတဲ အပၢ်ဧၢ, ယထံၣ်တၢ်ကပီၤဟဲစိာ်ထီၣ်အသးလံ. အပၢ်ဧၢ, လၢတၢ်ကပီၤအကျါန့ၣ် ယထံၣ်အမိၢ်ကၤဒီးအီကံ အသီသံၣ်ဘှဲတဘ့ၣ်ဒီး ဟဲကိးက့ၤယၤလံ. အပၢ်ဧၢ, ယကက့ၤပိာ်ဘၣ်စၢၤအမိၢ်အခံ ခဲကဟဲက့ၤလၢလီၢ်ခံန့ၣ်လီၤ. ပၢ်တဂၤအံၤ သ့ၣ်ညါဝဲဒၣ်အမါ လၢအဝဲဒၣ်အၢၣ်လီၤအံၤ ဟဲက့ၤကိးက့ၤဝဲဒၣ်အဖိခွါ. အဃိန့ၣ် တနံၤညါအံၤန့ၣ် မ့မ့ၢ်လီၤတၢ်သံလီၤဒုး တနံၤညါအံၤပဝဲသ့ၣ်တဖၣ် ပခီၣ်မ့ၢ်တဖျိဘၣ်ဆၣ် တနံၤညါအံၤကစၢ်ခရံာ်ခီၣ်ဒံးပှၤဖျိလံ. အဃိတနံၤညါအံၤအိၣ်ဒၣ်လၢကစၢ်ယွၤအပူၤလီၤ. ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူဝဲလီၤ. အဃိသုမ့ၢ်နၢ်ဟူဝဲဒၣ် အဖုမူလၢသံန့ၣ် သ့ၣ်ညါအဖုမူလၢက့ၤထီၣ်ဆူမူခိၣ်လံန့ၣ်တက့ၢ်. တနံၤညါအံၤပဝဲသ့ၣ်တဖၣ်စ့ၢ်ကီး သုမ့ၢ်နၢ်ဟူလၢပဒီပုၢ်ဝဲၢ်သ့ၣ်တဖၣ် ပဝဲပှၤစူၢ်က့ၤနာ်က့ၤတၢ်ကဒဲကဒဲအံၤသံန့ၣ် တၢ်သံအဝးဘၣ်ခီ လၢကစၢ်ခရံာ်မၤနၢၤအီၤအံၤန့ၣ် မ့ၢ်တၢ်လီၤထူလီၤယိာ် လၢပဝဲသ့ၣ်တဖၣ်ပပျံၤတၢ်အလီၢ်တအိၣ်လၢၤဘၣ်န့ၣ်လီၤ. အဃိန့ၣ် အၢၣ်လီၤတၢ်ဒီးပဝဲသ့ၣ်တဖၣ် လၢခဲမုၢ်ဆါအံၤ နကအိၣ်ဒီးယၤလီၤ. ကစၢ်ခရံာ်တဲဒၣ်ဘၣ် တတဲဒၣ်ခဲမနၤ တၢ်လၢမူခိၣ်န့ၣ်မုၢ်ဆါခီ အိၣ်ဒၣ်မုၢ်ဆါခီလီၤ. မူခိၣ်န့ၣ်တၢ်မဲာ်ထံမဲာ်နိတအိၣ်ဘၣ်န့ၣ်လီၤ. တၢ်ဂ့ၢ်သၢထံၣ်တထံၣ်ဒီးအကတၢၢ်တထံၣ်န့ၣ် လၢမ့ၢ်ဝဲဒၣ် ယွၤမ့ၢ်တၢ်မူကစၢ်အဖီလာ်န့ၣ် ပအဲၣ်ဒိးဒုးသ့ၣ်နီၣ်ထီၣ်က့ၤဝဲဒၣ် ကစၢ်ယွၤအတၢ်အၢၣ်လီၤလၢအမ့ၢ်ဝဲဒၣ် အဝဲမၤလီၤတံၢ်တၢ်ခဲလၢာ်လၢပဂီၢ်လီၤ. အဝဲမၤလီၤတံၢ်တၢ်ခဲလၢာ်လၢပဂီၢ် ခြွင်းချက် တအိၣ်နီတခါလၢကစၢ်ခရံာ်အတၢ်သုးတၢ်ကျဲၤ လၢပကက့ၤအိၣ်ဘၣ်ဒီးအီၤ လၢခဲကိာ်တဃၣ်ဘၣ်. အဂ့ၢ်ဒ်လဲၣ်, တနံၤညါအံၤန့ၣ် ဖဲကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဂီၢ် လၢတၢ်စိာ်တၢစိာ်ပူၤ တၢ်တမၤဘူးသးဒံးနီတဘျီဘၣ်ဒီး ပှၤအါဂၤအိၣ်သိၣ်လီသိၣ်လီအဆၢကတီၢ်န့ၣ် နီၢ်မၤရံလဲၤဃ့ၢ်ဝဲဒၣ် လၢတၢ်သွၣ်ခိၣ်သီသံၣ်ဘှဲ ပှၤတကူၣ်လီၤဒံးပှၤနီတဂၤဘၣ်. ပှၤတကူၣ်လီၤဒံးပှၤနီတဂၤဘၣ်. မ့ၢ်ကွၢ်ဖဲယိၤဟၣ်အဆၢဒိၣ် 20 န့ၣ် ပကထံၣ်ဘၣ်ဝဲဒၣ် အဝဲဒၣ်န့ၣ် အိၣ်ဝဲဒၣ်လၢတၢ်သွၣ်ခိၣ်အပူၤဒီး ဟီၣ်ဝဲဒၣ်ဒီးလဲၤကွၢ်ဝဲဒၣ် တၢ်သွၣ်ခိၣ်အိၣ်ခီလီအိၣ်ဒၣ်တ့ၢ်ဖီဝါကစှၤတခါအံၤလီၤန့ၣ် အဝဲဒၣ်ဟီၣ်ဝဲဒၣ်ဖဲန့ၣ်န့ၣ် လံာ်စီဆှံတဲဒၣ် ပကကွၢ်ဝဲဒၣ်ဖဲ 20 ယိၤဟၣ် 20 အဆၢဖိ 16 န့ၣ် ဒီးယ့ၣ်ၡူးဟဲဆၢထၢၣ်လၢအလီၢ်ခံ, ဒီးစံးဘၣ်အီၤ, နီၢ်မၤရံဧၢ, နီၢ်မၤရံဧၢ, ကစၢ်ခရံာ်တသးပ့ၤနီၣ်ပဝဲနီတဂၤဘၣ်နီၤ, နီၢ်မၤရံ, အဝဲဒၣ်အတၢ်မၤဝံၤလံက့ၤထီၣ်မး, ဘၣ်ဆၣ်ဘၣ် ပှၤလၢအမုၢ်လၢ်ဒံးအီၤဒီး ပှၤလၢအသးအုးလၢအဆိကမိၣ်အသံသ့ၣ်တဖၣ်အဂီၢ်မး, အဝဲဒၣ်ဟဲကိးဝဲဒၣ်လၢ by name လီၤ. ဘၣ်သ့ၣ်သ့ၣ်ဆၢကတီၢ်ခါ မ့မ့ၢ်ယၤ အဝဲကကိးလၢယမံၤလီၤ. မ့မ့ၢ်နၤကကိးလၢနမံၤလီၤ. ကိးဒၣ်နီၢ်မၤရံဧၢ, တၢ်ကိးဆၢအရေးကြီး, နီၢ်မၤရံစံးဝဲဒၣ်, ရၤဘူနံဧၢ, သရၣ်ကစၢ်ဧၢ. ဖဲန့ၣ်နီၢ်မၤရံန့ၣ် ဒ်ပှၤလုၢ်လၢ်, ပှၤယူဒၤဖိအလုၢ်လၢ် အဝဲဒၣ်ကလဲၤဒီးဖီၣ်ဝဲဒၣ်ကစၢ်အခါန့ၣ် ကစၢ်တဲအီၤဒ်လဲၣ်, တဘၣ်ထိးဒံးယၤတဂ့ၤ. ကိးဘျီဒဲး အဝဲသ့ၣ်အလုၢ်လၢ်အိၣ်အသိး ဘၣ်ထွဲလိာ်သးဒ်သိးဒီပုၢ်ဝဲၢ်သ့ၣ်တဖၣ်န့ၣ် နှုတ်ဆက်လိာ်သးဘၣ်ဆၣ် တဲဝဲဒၣ် တဘၣ်ထိးယၤတဂ့ၤ. ဖဲန့ၣ်နီၢ်မၤရံကသံကွၢ် ဘၣ်မနုၤလဲၣ်ကစၢ်ဧၢ, ယတက့ၤထီၣ်ဘၣ်ဒ်ဆူယပၢ်အအိၣ်ဘၣ်. ကစၢ်ခရံာ်အ mission န့ၣ် အဝဲဟဲလီၤဒီးဟ့ၣ်ဟီၣ်ခိၣ်လၢတၢ်အဲၣ်, တၢ်အဲၣ်မ့ၢ်ဝံၤဒီးက့ၤဒီးဝံသး, ဘၣ်ဆၣ်အဝဲမ့ၢ်အသးတတုာ်ဘၣ်. ပှၤတဂီၤအံၤဆိကမိၣ်လၢယသံ, ပှၤတဂီၤအံၤဟီၣ်ဒံးလၢယသံအဃိ, အါဒီးနီၢ်ကဘၣ်ဂဲၤဆၢထၢၣ်ဒီးကိး Hallelujah, praise the Lord န့ၣ် အဝဲသ့ၣ်တကိးဝဲန့ၣ် ဟီၣ်ဝဲဒၣ်လီၤ. အဃိန့ၣ် ပကထံၣ်ဘၣ်ဒၣ် ထိးယၤဒံးတဂ့ၤ, ယတက့ၤသဒ့ပိာ်ဘၣ်ဒံး, ယတက့ၤထီၣ်ဘၣ်ဒံးဆူကစၢ်အအိၣ်ဒံးဘၣ်. အဃိန့ၣ် ဘၣ်ဆၣ်ယဟဲမၤလီၤတံၢ်ဆိလၢယမ့ၢ်ကစၢ် လၢအဂဲၤဆၢထၢၣ်သမူထီၣ်က့ၤလီၤ. ဖဲနီၢ်မၤရံနၢ်ဟူကစၢ်အကလုၢ်ဒီး သ့ၣ်ညါဝဲလီၤ. နဲနနၢ်ဟူကစၢ်အကလုၢ်လံ, မ့ၢ်နတူၢ်လိာ်လၢအဝဲဒၣ်ဂဲၤဆၢထၢၣ်က့ၤ လၢတၢ်သံလံန့ၣ်လီၤ. တနံၤညါအံၤ သရၣ်အိၣ်ဝဲဒၣ်တဂၤ လၢအဝဲဒၣ်တဲဝဲဒၣ်, ယဃုသ့ၣ်ညါကစၢ်ခရံာ် အတၢ်သံအံၤ လၢတၢ်စံၣ်စိၤတဲစိၤအပူၤ, ဒီးယထံၣ်တၢ်စံၣ်စိၤတဲစိၤလၢအကျၢၤကတၢၢ်, ပှၤအါဂၤမ့ၢ်သးဒ့ဒီဘၣ်ဆၣ် အဂ့ၤကတၢၢ်ဒီးအဘၣ်ကတၢၢ်န့ၣ် မ့ၢ်ဒၣ်ကစၢ်ခရံာ်အတၢ်သံ, ဒီးဂဲၤဆၢထၢၣ်သမူထီၣ်က့ၤလီၤ. ပှၤမ့ၢ်နာ်မ့ၢ်ဂ့ၤ, ပှၤတနာ်မ့ၢ်ဂ့ၤ, တၢ်တခါအံၤကအိၣ်တုၤဟီၣ်ခိၣ်အစိၤကတၢၢ်လီၤ. အဃိတနံၤညါအံၤ မၤလီၤတံၢ်ကစၢ်ခရံာ်ဂဲၤဆၢထၢၣ်လၢနဂီၢ်န့ၣ်တက့ၢ်. ခံခါတခါန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်အဲၣ်ပှၤအါန့ၢ်ဒံး, အဲၣ်ပှၤအါန့ၢ်ဒံးတနံၤညါအံၤ, ပဝဲသ့ၣ်တဖၣ် ပတၢ်အဲၣ်ကဒဲကဒဲအဃိ ကစၢ်အတၢ်အဲၣ်န့ၣ် ပှၤကိးလၢ agape, တမ့ၢ် agape မူၤယိၣ်စကူး, မ့ၢ်ဒၣ် agape, တၢ်လၢ agape န့ၣ်မ့ၢ်န့ၣ် တၢ်အဲၣ်လၢအလီၤဒၣ်ထဲတခီဒ်သိးမိၢ်အတၢ်အဲၣ်ပၢ်အတၢ်အဲၣ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ခရံာ်န့ၣ် အဲၣ်ပှၤအါန့ၢ်ဒံးအဲၣ်လီၤအသး, အဲၣ်ပှၤအါန့ၢ်ဒံးတနံၤညါအံၤ ပအဲၣ်အီၤန့ၣ်လီၤ. အဃိန့ၣ် ပမ့ၢ်တဲကစၢ်ဧၢ နအဲၣ်ပှၤ, နသးဒုးနဲၣ်န့ၣ် အဝဲဒၣ်ကပျးပှၤသ့ၣ်ဖျၢၣ်ထူၣ်စုညါန့ၣ်လီၤ. လၢနဂီၢ် ယထီၣ်တ့ၢ်သ့ၣ်ဖျၢၣ်ထူၣ်စုညါ, ဒီးလုၢ်ထီၣ်တ့ၢ်ယသးလၢနဂီၢ်လံ. အဃိတနံၤညါအံၤ လၢယဂီၢ် မ့ၢ်နဖးလံာ်စီဆှံအါန့ၢ်နကွၢ်ဖိတက့ၢ်. ပတဲလီၤပသးကိးဂၤဒဲးန့ၣ်လီၤ. လၢယဂီၢ် နဘါထုကဖၣ်အါန့ၢ်နမံတက့ၢ်. လၢယဂီၢ် နမၤလၢာ်တၢ်ဆၢကတီၢ် လၢတၢ်အဂုၤအဂၤသ့ၣ်တဖၣ် လၢနကဆိကမိၣ်ယဂ့ၢ် နဟ့ၣ်တက့ၢ်. လၢယဂီၢ် နပာ်တ့ၢ်တၢ်လၢနအဲၣ်အီၤ နအီၣ်အီၤဘဲ တၢ်လၢနသးစဲအီၤ လၢတၢ်လၢတကဲထီၣ်တၢ်ဘျုးတၢ်ဖှိၣ် လၢမ့ၢ်ဒၣ် သံၣ်ဧိၤဂာ်ဧိၤ ပံၤဧိၤ ကသံၣ်မူကသံၣ်ဘီၣ်သ့ၣ်တဖၣ်တက့ၢ်. နအဲၣ်ယၤတအါန့ၢ်နအဲၣ်တၢ်သ့ၣ်တဖၣ်အံၤန့ၣ် ကစၢ်ခရံာ် အဝဲဒၣ်ပာ်ဖျါစ့ၢ်ကီးဝဲဒၣ် လၢသုကွၢ်စီၤပ့းတရူး မ့ၢ်နအဲၣ်ယၤအါန့ၢ်တၢ်သ့ၣ်တဖၣ်န့ၣ်လံဧါ. အဃိန့ၣ် တနံၤညါအံၤ မ့ၢ်တၢ်သံကွၢ်ဖးဒိၣ်လၢပဝဲသ့ၣ်တဖၣ် ပဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပကစၢ်ခရံာ် ဖဲအဝဲဒၣ် တချုးက့ၤထီၣ်ဆူမူခိၣ်န့ၣ် ဒုးနဲၣ်အသးဒီးအပျဲၢ်အဘီၣ်တဂၤဘၣ်တဂၤလၢအိၣ်ဒီးတၢ်သံကွၢ်ဒီးတၢ်သးဒ့ဒီး ဒ်သိးစီၤသိၤမးန့ၣ် အဝဲဒၣ်အဲၣ်ဒိးထံၣ်ကစၢ်ခရံာ်အစုလၢ်လၢအဘၣ်ဆဲးဖျိသး ဒီးအကပၤလၢဘၣ်တၢ်ဆဲးဖျိ ကစၢ်ခရံာ်ဟဲမၤလီၤတံၢ်က့ၤန့ၣ်လီၤ. အဃိန့ၣ် ဒုးနဲၣ်အပျဲၢ်အဘီၣ်ဒီးမၤလီၤတံၢ်က့ၤဝဲဒၣ် အတၢ်ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ် ယိၤဟၣ်အဆၢဒိၣ် 20 အဆၢဖိ 20 ကစၢ်ခရံာ်အတၢ်ဂဲၤဆၢထၢၣ်က့ၤ တမ့ၢ်ဂဲၤဆၢထၢၣ်က့ၤဒီးဝံဘၣ်, ဂဲၤဆၢထၢၣ်က့ၤလၢတၢ်ဂ့ၢ်သၢမံၤန့ၣ် အရေးကြီး, ယဲနာ်က့ယတသ့ၣ်ညါ, ဘၣ်ဆၣ်ဖဲယပာ်ကစၢ်အကလုၢ်ကထါ ကစၢ်ယွၤဒုးထံၣ်ယၤတၢ်ဂ့ၢ်တခါ, အိ ကစၢ်ဧၢ, နဂဲၤဆၢထၢၣ်ဃုာ်လၢတၢ်ဂ့ၢ်တခါအံၤမးလဲၣ်. အဃိန့ၣ် တနံၤညါအံၤ ကွၢ်ဖဲယိၤဟၣ်အဆၢဒိၣ် 20 အဆၢဖိ 20 န့ၣ် အဝဲဂဲၤဆၢထၢၣ်ဒီးလဲၤဝဲဒၣ်ဆူအပျဲၢ်အဘီၣ်သ့ၣ်တဖၣ်အအိၣ်န့ၣ် အဝဲဒၣ်ဂဲၤဆၢထၢၣ်ဝဲဒၣ် ဖဲအပျဲၢ်အဘီၣ်သ့ၣ်တဖၣ်ဘၣ်ကိၢ်ဘၣ်ဂီၤသူၣ်ပျံၤသးဖုးန့ၣ် တၢ်လၢအဝဲတဲဝဲဒၣ် မ်တၢ်မုာ်တၢ်ဖိအိၣ်ဒီးသုတက့ၢ်. Peace be with you. တနံၤညါအံၤနဘၣ်ကိၢ်ဘၣ်ဂီၤဧါ, တနံၤညါအံၤနတၢ်ကီတၢ်ခဲဧါ, ယဂဲၤဆၢထၢၣ်လံ, ယမ့ၢ်တၢ်ဃူတၢ်ဖိးကစၢ်လီၤ. မ်ယတၢ်ဃူတၢ်ဖိးအံၤအိၣ်ဒီးနၤ. အဃိန့ၣ် တနံၤအံၤပဝဲပထံပကီၢ် အထံအကလီၢ်ဒုးကစၢ်ယွၤဧၢ, တၢ်အိၣ်လၢနစုပူၤလီၤ. Peace be with our country. Peace be with ပဝဲပပှၤကလုာ်. အဃိန့ၣ် တနံၤအံၤကစၢ်ခရံာ်တၢ်ဂဲၤဆၢထၢၣ်က့ၤမး, ဂဲၤဆၢထၢၣ်ဃုာ်လၢ နတၢ်ဃူတၢ်ဖိးအဂီၢ်န့ၣ်လီၤ. တနံၤညါအံၤ တၢ်လၢနစၢဃာ်မ့ၢ်အိၣ်န့ၣ် မူခိၣ်တၢ်ကစၢဃာ်လီၤ. တနံၤညါအံၤဃ့ၢ်လီၤကွံာ်တၢ်ခဲလၢာ်, အဂ့ၢ်ဒ်လဲၣ်, တၢ်ဃူတၢ်ဖိး ကစၢ်ယွၤဆှၢဝဲဒၣ်လၢအကလီၤဘၣ်ဝဲဒၣ်လၢနလိၤ, တမ့ၢ်ယဆှၢဂ့ၤဘၣ်နီၤ. ကစၢ်ခရံာ်နီၢ်ကစၢ်တဲဒၣ်လဲၣ်, မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိတနံၤညါအံၤန့ၣ် ကစၢ်ခရံာ်တၢ်ဂဲၤဆၢထၢၣ်က့ၤလၢ ပကမၤန့ၢ်တၢ်ဃူတၢ်ဖိးခံခါတခါ အဝဲဒၣ်အတၢ်ဆၢဂ့ၤန့ၣ် ပကထံၣ်ဘၣ်ဝဲဒၣ်, တၢ်န့ၣ်တချုးလၢက့ၤထီၣ်လၢမူခိၣ်တဲဒၣ်လဲၣ်, မုၢ်တနံၤန့ၣ် ယကဘၣ်တၢ်စိာ်ထီၣ်ယၤလီၤ. ဘၣ်ဆၣ် ယမ့ၢ်က့ၤန့ၣ်မ့ၢ်တၢ်ဂ့ၤလီၤ. ယကပာ်န့ၢ်သုသးစီဆှံ, သးစီဆှံ. အဃိန့ၣ် တနံၤအံၤတုၤပတဲသးစီဆှံန့ၣ် တဲဝဲဒၣ် ဖျါဝဲဒၣ်ဒ်န့ၣ်လီၤ. တၢ်လၢဘူၣ်ဘါတဖျၢၣ်လၢပှၤပၢနုာ်ဃာ် nitrogen လၢအပူၤန့ၣ် အဝဲဒၣ်န့ၣ် နကွၢ်အိၣ်တလီၤလၢၤ, နကွၢ်နပျၢ်လီၤဒီးမိၢ်ထီၣ်သး, နပျၢ်လီၤဒီးမိၢ်ထီၣ်သး, တၢ်မူးတၢ်ဂဲၤအိၣ်ဝဲဒၣ်လၢအပူၤလီၤ. ဘူၣ်ဘါ nitrogen တခါမ့ၢ်ဒိၣ်န့ၢ်က့ၤ အိၣ်ဒၣ်ဒ်ဆးဆး, ဘၣ်ဆၣ်တုၤနပၢနုာ်ကလံၤတခါန့ၣ် အဝဲမိၢ်ထီၣ်သးလီၤ. အဃိန့ၣ် တုၤသးစီဆှံပၢတၢ်လၢနပူၤလံန့ၣ် နတမ့ၢ်လၢပှၤဂၢၢ်ဂၢၢ်ဖိလၢၤဘၣ်နီၤ. နကသးခု, အဂ့ၢ်ဒ်လဲၣ် နသ့ၣ်ညါကစၢ်ယွၤအမူဒီး နမူအဃိန့ၣ် နကသူၣ်ဝံၤသးစ့ၤတၢ်ထီဘိလီၤ. ဝဲဖဲဖဲဒ်သးဝံၤထီဘိလီၤ. ဘၣ်ဆၣ်ပနီၢ်သးတသ့ၣ်သးဝံၤဘၣ်. ပနီၢ်သးအံၤ ကဘၣ်မူထီၣ်က့ၤလၢ ခရံာ်အတၢ်ဆၢဂ့ၤခံထံၣ်တထံၣ် ဖဲ 23 န့ၣ် တဲဝဲဒၣ်ဒ်လဲၣ်, ဒိးန့ၢ်သးစီဆှံတက့ၢ်. တနံၤညါအံၤနီၤ, ကစၢ်ခရံာ်တၢ်ဂဲၤဆၢထၢၣ်က့ၤန့ၣ် တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်ဖျဲၣ်, ဒိးန့ၢ်သးစီဆှံ. အဃိန့ၣ် တနံၤညါအံၤ ကစၢ်အတၢ်ဆၢဂ့ၤပာ်ဝဲဒၣ် သုဒိးန့ၢ်သးစီဆှံလံဧါ. တုၤသးစီဆှံန့ၣ် ပယီၤလံာ်စီဆှံကွဲး ဥပဇ္ဈာယ်ဆရာ, တၢ်လၢဥပဇ္ဈာယ်ဆရာန့ၣ် မ့ၢ်သရၣ်တဂၤလၢကၠိတဖျၢၣ်အိၣ်တဂၤလီၤ. အဝဲမ့ၢ်သိၣ်လိတၢ် နကနၣ်ရှဲခဲလၢာ်လီၤ. တလိၣ်ပှၤဂၤ translate လၢၤ. အဝဲမ့ၢ်တဲပျးနၤန့ၣ်ရှဲလီၤ. အဃိတနံၤညါအံၤန့ၣ် လံာ်စီဆှံနဖးနနၢ်တပၢၢ်ဘၣ်မ့ၢ်, ဘၣ်ဆၣ်သံကွၢ်သးစီဆှံကစၢ်လၢကစၢ်ခရံာ်တဲဒၣ် ဒိးန့ၢ်သးစီဆှံ. အဝဲတၢ်ဂဲၤဆၢထၢၣ်နမ့ၢ်နာ်န့ၣ် တနံၤညါအံၤသးစီဆှံလၢခရံာ်ပာ်တ့ၢ်နၤ ကသိၣ်လိနၤန့ၣ် နာ်အီၤ. အဝဲဒၣ်ကဒုးနၢ်ပၢၢ်နၤန့ၣ်လီၤ. တၢ်ဂ့ၢ်သၢခါတခါန့ၣ် ပကထံၣ်ဘၣ်ဝဲဒၣ်ဖဲ ကိးထီၣ်ဝဲဒၣ် လံာ်လူၤကၣ်အဆၢဒိၣ်, ပကကွၢ်ဖဲလၢလံာ်လူၤကၣ် အဆၢဒိၣ် 24 အဆၢဖိ 50 ဒီးဆူညါတုၤလၢ 52 န့ၣ် ကိးထီၣ်ဝဲဒၣ်အပျဲၢ်သ့ၣ်တဖၣ် လၢကစၢၢ်တဖျၢၣ်အလိၤ, ပကဒီးဆှၢထီၣ်ဆူဘ့ၤသနံ, ဘ့ၤသနံ, ဒီးကစၢ်ခရံာ်ယူာ်ထီၣ်ဆူ ဒီးဆိၣ်ဂ့ၤအီၤ. အဃိန့ၣ် တနံၤအံၤကစၢ်ခရံာ်တၢ်လၢလီၢ်ခံကတၢၢ် တချုးက့ၤထီၣ် ကက့ၤထီၣ်လီၤ ကက့ၤထီၣ်လီၤတၢ်မးန့ၣ် တသးပ့ၤနီၣ်ဆိၣ်ဂ့ၤပှၤဘၣ်. အဃိန့ၣ်ကတဲလၢနတဘၣ်ဆိၣ်ဂ့ၤဒုး တနံၤအံၤကစၢ်ခရံာ်တသးပ့ၤနီၣ်ဆိၣ်ဂ့ၤနၤ မ်တဲတဘၣ်ဘၣ်. သရၣ်တဂၤသံကွၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, ဟ့ၣ် တၢ်အိၣ်ဖှိၣ်ဖိသ့ၣ်, ကစၢ်ခရံာ်တချုးက့ၤထီၣ်လၢမူခိၣ်အခါန့ၣ် မၢလီၤတ့ၢ်တၢ်မနုၤလဲၣ်, တဲတ့ၢ်တၢ်မနုၤလဲၣ်, ဒုးနဲၣ်တ့ၢ်တၢ်မနုၤလဲၣ်. အပျဲၢ်အဘီၣ်တလါ တသ့ဖးလံာ်စီဆှံန့ၣ်, ဒီးကမ့ၢ်တဲဒၣ်တဒု, ဘျီမတၤမးတတဲတၢ်ဘှ့ၣ်ပြံ, ဘၣ်ဆၣ်မုၢ်ဂၤအိၣ်လၢလီၢ်ခံကတၢၢ်တဂၤ အဝဲဒၣ်ကစၢ်သရၣ်, သရၣ် မ့မ့ၢ်မ့ၢ်တဲတဲတဲ ကစၢ်ခရံာ်တချုးက့ၤထီၣ်လၢမူခိၣ်ခါဒုး ကမ့ၢ်လီၤဒ်သိးမုၢ်က ယသးကဟဲဘါယွၤ ယလံၤခွါဖိတဂၤတဲယၤ, အဖံနသးလဲၤပျဲၢ်, အဖံသးလဲၤဘၣ် အဖံတၢ်တၢ်နီၤ, တဲကစၢ်ခရံာ်ကတၢ်တၢ်လီၤပှၤလၢ်သၢ, ကစၢ်ခရံာ်မ့ၢ်တၢ်တၢ်နၤနသံယံာ်လံ, ကစၢ်ခရံာ်တမ့ၢ်ကစၢ်လၢအတၢ်တၢ်နၤဘၣ်, bye bye တၢ်တၢ်တမ့ၢ်ဘၣ်, အဝဲဒၣ်တၢ်မနုၤလဲၣ်, ယူာ်ထီၣ်တ့ၢ်အစု ဒီးဆိၣ်ဂ့ၤအီၤ, ဖဲတၢ်မၤအသးလၢအဆိၣ်ဂ့ၤအီၤဖဲမုၢ်န့ၣ်, လီၤဖးဒီးအဝဲသ့ၣ်ဒီးဘၣ်တၢ်စိာ်ထီၣ်အစု မူခိၣ်ဒီးတၢ်ကလုၢ်သီၣ်ဒၣ်, ဒ်သုထံၣ်အက့ၤလီၤအသိးန့ၣ်, အကဟဲက့ၤလီၤက့ၤဒံး, အကဟဲက့ၤလီၤက့ၤဒံး, အသးယီစ့ၢ်ကီးတလၢာ်ပှၤပူၤ, အဃိန့ၣ် တနံၤညါအံၤ ကစၢ်ခရံာ်တၢ်ဂဲၤဆၢထၢၣ်က့ၤန့ၣ် တနံၤညါအံၤ နမ့မ့ၢ်ပှၤလၢအၢၣ်လီၤတူၢ်လိာ်လၢ ကစၢ်ခရံာ်ဂဲၤဆၢထၢၣ်က့ၤလၢယဂီၢ်ဒုးတနံၤညါအံၤ, တၢ်သၢမံၤလၢကစၢ်ခရံာ်တဲဝဲဒၣ်, မ်တၢ်ဃူတၢ်ဖိးအိၣ်ဒီးနၤတက့ၢ်. မ်သုဒိးန့ၢ်သးစီဆှံတက့ၢ်. အဝဲဒၣ်ဆိၣ်ဂ့ၤတ့ၢ် အဖိအလံၤဒီးမၤလီၤတံၢ်ဝံၤမး, အဘျီ 40 ဝံၤမး အဝဲဒၣ်က့ၤထီၣ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤမ့ၢ်တၢ်မူကစၢ်လီၤ. အခဲအံၤအဝဲဒၣ်က့ၤထီၣ်လၢမူခိၣ်, ဒီးတၢ်လၢအဝဲမၤန့ၣ် အိၣ်လၢပၢ်စုထွဲဒီး ဃ့န့ၢ်ကဒီးတၢ်လၢပဂီၢ်, အဝဲဒၣ်မၤဝဲဒၣ်လၢပဂီၢ်လီၤ. ဝံၤတဲတၢ်မနုၤလဲၣ်, ကဟဲက့ၤလီၤ ဒီးကိးက့ၤပှၤလီၤ. အဃိန့ၣ် တနံၤညါအံၤ ပသးခု လၢပကစၢ်ယွၤမ့ၢ်ကစၢ်လၢအမူ, လၢအမ့ၢ်ဒၣ်ပှၤအမူသ့ၣ်တဖၣ်အကစၢ်, လၢအမ့ၢ်ကစၢ်လၢတလ့ၣ်ကွံာ်န့ၢ်ပှၤတၢ်ဘၣ်ယိၣ်ဘၣ်ဘီခဲလၢာ်ခဲဆ့, ကစၢ်လၢမၤလီၤတံၢ် တၢ်လၢပဝဲသ့ၣ်တဖၣ်ပဂီၢ်ဝံၤမး, အဝဲဒၣ်က့ၤထီၣ်ဆူမူခိၣ်အံၤန့ၣ် တနံၤညါအံၤ တၢ်သးဒ့ဒီ, ဒီးတၢ်ဘၣ်ယိၣ်ဘၣ်ဘီလၢအမၤတံာ်တာ်နၤအံၤန့ၣ်, ခီဖျိလၢခရံာ်ဂဲၤဆၢထၢၣ်သမူထီၣ်က့ၤအဃိ, မ်ပဝဲသ့ၣ်တဖၣ် ပကဒိးန့ၢ်တၢ်စံးဆၢ ရှဲရှဲလဲလဲ လၢအဝဲမူဝဲ, ပဝဲလၢအအိၣ်လၢအပူၤသ့ၣ်တဖၣ်စ့ၢ်ကီး, ပမ့ၢ်တၢ်မူကစၢ်အဖိ လၢပကဘၣ်မူလၢအဂီၢ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ် လၢတနံၤညါဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါအံၤ နာ်သပှၢ်ကတၢၢ်လၢကကဲထီၣ်က့ၤ သးတၢ်ဂံၢ်တၢ်ဘါလၢတနံၤညါအံၤ ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ ပဝဲယွၤပှၤမုၣ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. တၢ်ဆိကတၢၢ်န့ၣ် စံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤ လၢပကအိၣ်ဘၣ်လၢခီၣ်ထံးမဲာ်ညါ, ဒီးပစံးဘျုးဘၣ်က့ၤလီၤဆီဒၣ်တၢ်တနံၤညါအံၤ ပသရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ဃုာ်ဒီးပှၤလၢကမၤသကိးတၢ် တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ အဒိၣ်ကတၢၢ် ယွၤပှၤဂီၢ်မုၢ်လၢဟဲဒီး ဘူၣ်သကိးဘါသကိးလၢတၢ်လီၤစီဆှံပူၤမ့ၢ်ဂ့ၤ, ဘူၣ်သကိးဘါသကိးလၢကလံၤကျါမ့ၢ်ဂ့ၤ တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢယွၤအဘျုးအဖှိၣ်အတၢ်ဆိၣ်ဂ့ၤလၢအလီၢ်တတြီၢ်သ့ၣ်တဖၣ်န့ၣ် မ်ကလီၤဘၣ်လၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢထူးထီၣ် မ့ၢ်တၢ်ဆၢဂ့ၤထုကဖၣ်စ့ၢ်ကီးန့ၣ်လီၤ. တၢ်ဘိးဘၣ်သ့ၣ်ညါ တၢ်ဘူၣ်တၢ်ဘါဝံၤလီၢ်ခံ ကပိာ်ထွဲထီၣ်အခံလၢဘူၣ်သ့ၣ်နီၣ်စီဆှံ ဒ်န့ၣ်အသိး ခဲမဟါက 4 နၣ်ရံၣ် ကအိၣ်ဒီးသးစၢ် တၢ်ဘူၣ်တၢ်ဘါအဃိန့ၣ်ဒီး ပကွဲမုာ်ဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးမုၢ်ခံနံၤ ပအိၣ်ဒီးတၢ်တ့တၢ်ဖျီအဃိန့ၣ်ဒီး ခဲမုၢ်ဆ့ၣ်တနံၤ ပလိၣ်ဘၣ်ဝဲဒၣ်တၢ်မၤသကိးတၢ် မၤတံၤမၤသကိး တၢ်အိၣ်ဖှိၣ်ဖိလံၤကိးဒံနီၢ်ဂၤဒဲး သူၣ်ဘီၣ်သးစၢ်သ့ၣ်တဖၣ် ခဲမုၢ်ဆ့ၣ်တနံၤ ပကဟဲဒီးမၤသကိးတၢ်ဃူဃူဖိးဖိး ဒီးမုၢ်ခံနံၤ လၢတၢ်ဒိးတ့ဒိးဖျီစ့ၢ်ကီးန့ၣ်လီၤ. မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အခဲအံၤ မ့ၢ်လၢတၢ်ဂ့ၢ်အဂုၤအဂၤတအိၣ်လၢၤဘၣ်အဃိန့ၣ်ဒီး ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကအိးထီၣ်ဝဲဒၣ် ထါသးဝံၣ်နီၣ်ဂံၢ် 89, ထါသးဝံၣ်နီၣ်ဂံၢ် 89 ယ့ၣ်ၡူးမူဝဲ အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲး, မ့ၢ်ဝံၤဒီး ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်စၢ်ဒၣ်ဝဲ က့ၤက့ၤပှၤလၢတၢ်ဆိၣ်ဂ့ၤပျၢ်, ဒီးပကဆီၣ်ထွဲအီၤလၢအမ့ၢ်တၢ်သးဝံၣ်န့ၣ်လီၤ. ကစၢ်လၢအသံဝံၤဒီးမုာ်ဝဲယမါအတၢ်, ပှၤမ့ၢ်စံးဒ်လဲၣ်ဒ်လဲၣ် ယသ့ၣ်ညါလၢအမုာ်, ယထံၣ်အတၢ်သးကညီၤ ယနၢ်ဟူအကလုၢ်, ဖဲယလိၣ်ဘၣ်အီၤအခါ အဝဲအိၣ်ဘူး, ယ့ၣ်ၡူးမုာ်ဝဲ, ခရံာ်မုာ်ဝဲတုၤခဲအံၤ, လဲၤဃုာ်ဒီးယၤ ကတိၤဒီးယၤ လၢတၢ်သမူအကျဲ, ယ့ၣ်ၡူးမုာ်ဝဲ, ဟ့ၣ်တၢ်အုၣ်က့ၤခီၣ်က့ၤ နမ့ၢ်သံကွၢ်ခရံာ်မုာ်ဒ်လဲၣ်, ခရံာ်မုာ်ဝဲလၢယပူၤ, လၢဟီၣ်ခိၣ်ဝးတရံးယၤ ယထံၣ်အတၢ်အံးကွၢ်, ယသးမ့ၢ်လီၤဘှံးဘၣ်ဆၣ် ယသးတဟးဂီၤဘၣ်, ယသ့ၣ်ညါအဝဲစှၤယၤ ဖဲကလံၤအုးတၢ်စုၣ်, အတၢ်အိၣ်မူအမုာ်န့ၣ် ပကထံၣ်အီၤ, ယ့ၣ်ၡူးမုာ်ဝဲ, ခရံာ်မုာ်ဝဲတုၤခဲအံၤ, လဲၤဃုာ်ဒီးယၤ ကတိၤဒီးယၤ လၢတၢ်သမူအကျဲ, ယ့ၣ်ၡူးမုာ်ဝဲ, ဟ့ၣ်တၢ်အုၣ်က့ၤခီၣ်က့ၤ နမ့ၢ်သံကွၢ်ခရံာ်မုာ်ဒ်လဲၣ်, ခရံာ်မုာ်ဝဲလၢယပူၤ. ပခုးသးခုခရံာ်ဖိ သးဝံၣ်ကိးပသူထီၣ်, ဆူယ့ၣ်ၡူးစီၤပၤကစၢ် ဟၤလ့လူယၤလီၤဆီ, ပှၤဃုအီၤန့ၣ်တၢ်မုၢ်လၢ်တၢ်မၤစၢၤဒိးန့ၢ်ဘၣ်, ပှၤလီၤအဲၣ်ပှၤဂ့ၤထဲအီၤ တအိၣ်ဝဲဘၣ်. ယ့ၣ်ၡူးမုာ်ဝဲ, ခရံာ်မုာ်ဝဲတုၤခဲအံၤ, လဲၤဃုာ်ဒီးယၤ ကတိၤဒီးယၤ လၢတၢ်သမူအကျဲ, ယ့ၣ်ၡူးမုာ်ဝဲ, ဟ့ၣ်တၢ်အုၣ်က့ၤခီၣ်က့ၤ နမ့ၢ်သံကွၢ်ခရံာ်မုာ်ဒ်လဲၣ်, ခရံာ်မုာ်ဝဲလၢယပူၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်ကတဲာ်ကတီၤ, ဒီးအတၢ်လၢထီၣ်ပှဲၤထီၣ်လၢတနံၤညါအံၤ, ခီဖျိလၢခရံာ်မၤနၢၤတၢ်သံဒီးပမူဃုာ်ဒီးအံၤ, ယွၤအတၢ်လၢတၢ်ပှဲၤ လၢအအိၣ်ဒီးခရံာ်အံၤ ကလီၤကဒုဘၣ်လၢတနံၤအံၤ ကစၢ်ဖိမုၣ်ခွါကိးဂၤဒဲး, လၢဟဲဒီးသုးဘူးသးဒီး ရ့လိာ်မုာ်လိာ်သးဒီးကစၢ်, တၢ်အိၣ်မူလၢအပၢၢ်ဒံးထံကလဲာ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ဘျုးလီၤ. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိး